ကဲ ကဲ ဟါလၢအဂ့ၤ ဂီၤလၢအဂ့ၤ ဒီပုၢ်ဝဲၢ်မုၢ်ဂၢ်ဖါတံၢ် ပှၤဒိကနၣ်တၢ်ဖိကိးဒ်နီၢ်ဂၤဒဲး, တဟါအံၤဒုဒီး ဖဲတိလီၤကဒါဒီးပသးလံ. တဟါအံၤဒုဒီး ခဲတဲနဲၣ်ကဒါက့ၤဝဲဒၣ် မိၤဆိဖးကစၢၢ်နီၤ, လၢအမ့ၢ်ဝဲဒၣ်ကူးနီၣ်ဂံၢ်ခံတကူးနီၤ. အဃိန့ၣ်ဒုဒီး နီၣ်ဂံၢ်ခံတကူးအံၤဒုဒီး ပဒိကနၣ်သကိးဘၣ်ယၤနီၤ, ကလဲၤကမၤအကွံအသးဒ်လဲၣ်န့ၣ်ဒုဒီး ခဲအံၤဒုဒီး ပကလဲၤက့ၤဝဲဒၣ်နီၣ်ဂံၢ်ခံတကူးလီၤနီၤ. တုၤမ့ၢ်ဖဲဖးကစၢၢ်န့ၣ်ဒုဒီး အဝဲလဲၤတုၤဖဲပှၢ်တပှၢ်န့ၣ်အပူၤလီၤဒီး အဝဲထံၣ်ဝဲဒၣ်လီၤဖုယံာ်သ့ၣ်တဖၣ်နီၤ. ဒီးဖုယံာ်သ့ၣ်န့ၣ်ဒုဒီး အဝဲဒုးမ့ၢ်ဖုယံာ်သ့ၣ်လၢအဂ့ၤအဝါလီၤ. ဘၣ်မနုၤအဃိလဲၣ်န့ၣ် တၢ်လၢဖုယံာ်သ့ၣ်တဖၣ်ဒုး အဝဲဒုး ဒ်သိးအိၣ်ဝဲဒၣ်လီၤအတကိးအတၢ်ဂ့ၤတၢ်ဝါလံမၢ်နီၤ. ဒီးဖုယံာ်သ့ၣ်တဖၣ်အံၤဒုဒီး တၢ်တဲအပိၢ်န့ၣ်ဒုး ဘၣ်သ့ၣ်န့ၣ်ဒုး ပှၤလၢမူခိၣ်ဖိအဝဲဟဲလိာ်ကဲထီၣ်သးလၢဖုယံာ်သ့ၣ်လီၤနီၤ. အဝဲအိၣ်ဖဲပှၢ်ပူၤန့ၣ်ဒုဒီး ဖးယံာ်ဖးကၢၢ်ယံာ်လံ. တုၤမ့ၢ်လၢအဝဲဒုးထံၣ်ဝဲဒၣ်ဖးကစၢၢ်လီၤဒီး အဝဲကိးထီၣ်က့ၤဝဲဒၣ်လၢ ဖးကစၢၢ်လၢအသီတဖၣ်ပူၤန့ၣ်နီၤ. တုၤမ့ၢ်လၢအဝဲကိးထီၣ်ဝဲလီၤဒီး ဖးကစၢၢ်သနာ်က့န့ၣ် အဝဲလဲၤထီၣ်ယံာ်လံနၤဧၢ. လဲၤထီၣ်ပာ်သရီပူၤလီၤဒီး ဖဲလီၤဒုဒီး မ့မ့ၢ်လၢဖုယံာ်သ့ၣ်တခီဒီး အဝဲသံကွၢ်ဝဲဒၣ်ဖးကစၢၢ်န့ၣ် တဲဒၣ် ဖုလံၤတဲဝဲ ဒီးမ့ၢ်နမံၤနသၣ်ဖဲ ပှၤကိးဒ်လဲၣ်နီၤ. ဒီးဖဲလီၤဒုဒီး မ့မ့ၢ်လၢဖးကစၢၢ်တခီဒီး အဝဲတဲဖုယံာ်သ့ၣ်န့ၣ် ဖုဧၢတဲ ယမံၤဒုးပှၤကိးမၤယၤလၢဖးကစၢၢ်လီၤမၢ်တဲဝဲ. ဒီးဖဲလီၤဒုဒီး မ့မ့ၢ်လၢဖုယံာ်သ့ၣ်တခီဒုဒီး အဝဲသံကွၢ်ထီၣ်ဒီးဝဲတကဲနၤဧၢ, တဲဝဲဒၣ် ဒီးတၢ်လံၤတဲဝဲ ဒီးနအိၣ်ဖဲလဲၣ်ထံးခံဘီမုၢ်ဖဲလဲၣ်တတီၤလဲၣ်တဲဝဲ, ဒီးနဟးဝ့ၢ်ဟးဝီၤဒီးနဟဲတုၤဘၣ်ညီလၢဖုတရီးခီၣ်ထံးန့ၣ်. ဒီးမ့မ့ၢ်လၢ ဖးကစၢၢ်တခီဒုဒီး အဝဲတဲဝဲဒၣ်ဖုယံာ်သ့ၣ်လီၤ, ဖုဧၢတဲဝဲ ဒီးယအိၣ်သဝီန့ၣ်ဒုး တၢ်အံၤဒုးဖးယံာ်ညါမုၢ်တဲဝဲ, သဝီဖျၢၣ်န့ၣ်ဒီး တမ့ၢ်လၢပှၤကညီအါအါဂီၢ်ဂီၢ်သဝီယဘၣ်, တဲသဝီန့ၣ်သဝီဆ့ကီၢ်ဖိလီၤ. ဒီးအံၤဒုဒီး တၢ်သးအိၣ်လၢမိၤဆိတၢ်ဖံးတၢ်မၤအဃိန့ၣ်ဒီး သးထွဲအီၤကညီလၢသးဒူသဝီဒီး သးကဟးအိၣ်ကညီလၢပှၢ်လၢ်ကျါအံၤလီၤနီၤ. တကးဒံးဘၣ်န့ၣ်ဒီး ပှၢ်လၢအမံၤဒိၣ်မံၤဒိၣ် ပှၢ်လၢအိၣ်ဝဲဒီးတၢ်ဝံတၢ်နါ ပှၢ်လၢ ဒ်သိးအီတုအီကလီၤဝဲဒၣ်ပှၤကူပှၤကညီမ့ၢ်အိၣ်တခီဒုဒီး တၢ်သ့ၣ်တဖၣ်န့ၣ်ဒီး ယကဟးမၤခုၣ်လီၤက့ၤလီၤ. တကးဒံးဘၣ်န့ၣ်ဒုဒီး မ့မ့ၢ်လၢပှၤဒူပူၤသဝီအိၣ်န့ၣ်ဒုဒီး တၢ်ဝံတၢ်နါဂ့ၤ တၢ်အၢတၢ်သီတဂ့ၤဂ့ၤ မ့ၢ်လဲၤလီၤအီၣ်ဝဲဒၣ်ဒူသဝီတခီဒီး ယကဟးမၤစၢၤဝဲဒၣ်ပှၤဒူဖိသဝီဖိဒ်န့ၣ်ယါနီၤ. ပှၢ်ဖဲလီၤဒုဒီး အဝဲဒုး တဲပၠးနဲၣ်ဝဲဒၣ်အဝဲဒ်သိးအတၢ် ဒ်သိးအဝဲသူၣ်အိၣ်သးအိၣ်ဝဲမိၤဆိတၢ်ဖံးတၢ်မၤန့ၣ်မတၤနီၤ. အဝဲတဲပၠးနဲၣ်ဝဲဒၣ်ဖုယံာ်သ့ၣ်လီၤ, ဖုယံာ်သ့ၣ်တကျီခိၣ်ကျဲလီၤဒုဒီး ဖုယံာ်သ့ၣ်န့ၣ်ဒုး ဝဲဆိကမိၣ်ထီၣ်ဝဲလံနီၤ. တၢ်လံၤဖိတဂၤဒုး ယမ့ၢ်ဟ့ၣ်ဒုးအီၤ တၢ်ကူၣ်ဘၣ်ကူၣ်သ့လၢလၢအဂီၢ်ဒုး အဝဲဒုးမ့ၢ်လဲၤဖဲလဲၣ်ဂ့ၤဖဲလဲၣ်ဂ့ၤန့ၣ်ဒုဒီး ဘၣ်သ့ၣ်သ့ၣ်န့ၣ်ဒုဒီး အဝဲဒုး ကဖျိးဆိလီၤနီၤ. လၢအတၢ်မုၢ်လၢ်အိၣ်အသိးန့ၣ်ဒုး အဝဲကတုၤလၢဖီတၢၣ်လီၤ. အဝဲဆိကမိၣ်ဝဲဒၣ်ဃဲလီၤနီၤ. တရ့ဖိလီၤဒီး ဖဲလီၤဒုဒီး အဝဲတဲတၢ်ဖးကစၢၢ်န့ၣ် တဲဒၣ် ဖုလံၤဧၢတဲ မ့ၢ်ကဲန့ၣ်တခီဒုဒီး မ့ၢ်နအိၣ်လီၤဖုဖဲဒုးကသ့ယၤတဲ ဒီးဖဲလီၤဒုဒီး မ့မ့ၢ်လၢဖးကစၢၢ်တခီဒီး အဝဲတဲအၢ တဲဒၣ်ဖုဧၢတဲ ဒီးခဲအံၤဒုး ယအိၣ်လီၤနၤသ့လီၤမၢ်တဲဝဲ တဘၣ်နီတမံၤမံၤမၢ်နီၤ. တဘျီဒုဒီး ဖဲလီၤဒုဒီး အဝဲဒုးဒ်သိး ဖးကစၢၢ်န့ၣ်ဒုဒီး အဝဲဒုးအိၣ်ဝဲဒၣ်လီၤပဲပျိၢ်ဝဲ အပဲပျိၢ်န့ၣ်ဒုး ဘျးထီၣ်ပာ်ဝဲလၢတၢ်ကပၤထံးန့ၣ် ဘျီဒုဒီး ဖဲလီၤဒုဒီး မ့မ့ၢ်လၢဖုယံာ်သ့ၣ်န့ၣ်ဒုး အတၢ်တဲဝဲအီၤန့ၣ်နီၤ ဖုလံၤ နအိၣ်လီၤဖုမ့ၢ်သ့တခီဒီး ဖုဒုးကဟ့ၣ်နၤတၢ်ဂ့ၤတၢ်ဝါနီတစဲးလီၤ. ဘၣ်မနုၤအဃိလဲၣ်န့ၣ် တၢ်လၢပှၤဟးမၤခုၣ်လီၤဝဲဒၣ်ပှၢ်မ့ၢ်ဂ့ၤ တၢ်အၢတၢ်သီတၢ်ဝံတၢ်နါလၢအီၣ်တၢ်လၢပှၤဒူသဝီ အီတုအီကလီၤပှၤကူပှၤကညီမ့ၢ်ဂ့ၤန့ၣ်ဒုဒီး ကဘၣ်အိၣ်ဝဲဒၣ်လၢပှၤတၢ်ဂ့ၤတၢ်ဝါ ဒီးပှၤတၢ်ဂ့ၤတၢ်ဝါတၢ်အူတၢ်ပီမ့ၢ်တအိၣ်လၢပှၤဂီၢ်ဘၣ်ဒုး အဝဲန့ၣ်ဒုးတညီဘၣ် တဲဝဲဒၣ်ဖုလံၤဧၢ. အဃိန့ၣ်ဒုဒီး အိၣ်လီၤဖုအံၤ ဖုကသိၣ်လိနၤ ဖုကနဲၣ်လိနၤ ဖုကဟ့ၣ်နၤ တၢ်လၢအဂ့ၤအဂ့ၤသ့ၣ်တဖၣ်န့ၣ်ယါနီၤ. ပှၤဖဲလီၤဒီး ဖးကစၢၢ်န့ၣ်ဒုးကနၣ်ဝဲယၢ်ခီယၢ်ခီလီၤဒုး ဒ်သိးဖုယံာ်သ့ၣ်တဲအီၤန့ၣ်က့လီၤနၤ. အဝဲဒုးဆိကမိၣ်လီၤဝဲသးန့ၣ် တၢ်အံၤဒုဒီး ဒ်ဖုယံာ်သ့ၣ်တဲယၤအသိးန့ၣ်ဒုဒီး ယတၢ်ဂ့ၤတၢ်ဝါဒုး တအိၣ်နီတမံၤမံၤဘၣ်မၢ် ဒီးယကဟးမၤခုၣ်လီၤဝဲဒၣ် ပှၢ်သ့ၣ်တဖၣ်န့ၣ်ဒုဒီး ဒီးပှၢ်မ့ၢ်အၢမ့ၢ်သီန့ၣ်ဒုဒီး အဝဲန့ၣ်ဒုး ယကခးဖဲယကျိတခိၣ်ဒီးတညီဘၣ်. အဃိန့ၣ်ဒုဒီး ယမ့ၢ်အိၣ်ဒီးဖုယသ့ၣ်ဒီး ဖုယသ့ၣ်မ့ၢ်ဟ့ၣ်ယၤတၢ်ဂ့ၤတၢ်ဝါဒီး ကဂ့ၤဝဲလၢယဂီၢ်သ့နီၤ. တဘျီဒုဒီး ဖဲလီၤဒုဒီး အဝဲကွၢ်လီၤဝဲဖုယသ့ၣ်မဲာ်န့ၣ် တဲဒၣ်ဖုဧၢ တဲ မ့ၢ်ကဲန့ၣ်တခီဒုဒီး ယကအိၣ်လီၤနၤယၤ တဲဝဲ. ဘၣ်မနုၤအဃိဒၣ်န့ၣ် ယၤဒုးယတၢ်ဂ့ၤတၢ်ဝါဒုးတအိၣ်နီတမံၤမံၤဘၣ်, ယတၢ်ကူၣ်ဘၣ်ကူၣ်သ့အီၤဒုးအိၣ်နီတမံၤမံၤဘၣ်. ဒီးနမ့ၢ်ဟ့ၣ်ဒုးယၤဒုးဂ့ၤဝဲသ့နီၤ. ပှၢ်ဖဲလီၤဒုဒီး မ့မ့ၢ်ဖုယသ့ၣ်န့ၣ်တခီဒုဒီး အဝဲတဲအၢ မ့ၢ်ကဲန့ၣ်ဂ့ၤလံဖုလံ အိၣ်လီၤဖုန့ၣ် တဲဖီန့ၢ်ဖုစိန့ၣ်ကဲလီၤနီၤ. ဒီးဖဲလီၤဒုဒီး အဝဲအိၣ်ဝဲဒၣ်လီၤဖုယသ့ၣ်န့ၣ် အိၣ်ဝဲဒၣ်လီၤဖုယသ့ၣ်လီၤဒီး ပှၢ်ဖုယသ့ၣ်န့ၣ် နဲၣ်လိဝဲအီၤတၢ်အူယလီၤ. ဖုယသ့ၣ်န့ၣ် အတၢ်ဂ့ၤအိၣ်ယဲဒၣ် ဖုယသ့ၣ်န့ၣ်ဒုဒီး တဂီၤဂီၤတၢ်နဲၣ်လိအီၤတၢ်အူလီၤ. ခံဂီၤဂီၤဒီးတၢ်နဲၣ်လိအီၤတၢ်အူလီၤ. တၢ်အူသ့ၣ်တဖၣ်န့ၣ်ဒုဒီး တၢ်အူလၢပှၤကျီတနုာ်ပှၤဆဲးတနုာ်ယဘၣ်နီၤ. တကးဒံးဘၣ် တၢ်ဝံတၢ်နါမ့ၢ်အီၣ်ဒီးတန့ၢ်ယဘၣ် အတၢ်အူလီၤန့ၣ်. ဒီးဖုယသ့ၣ်န့ၣ်ဒုဒီး တၢ်အူလီၤန့ၢ်အီၤလၢအလိၤဒီးအူလီၤယလီၤ. အတၢ်အူလၢဒ်သိး ဖးကစၢၢ်ကအူပိာ်ခံဒ်သိးကတိၢ်နီၣ်ဃာ်ဝဲအီၤဒီးအိၣ်ယလီၤ တဘျီဒု. ဒီးဖဲလီၤဒုဒီး အဝဲဒုအိၣ်ဝဲဒၣ်လီၤဖုယသ့ၣ်န့ၣ်ဒု အတၢ်န့ၣ်ထီၣ်ဘးညီဝဲဒၣ်လၢတနံၣ်ညါနၤ တုၤမ့ၢ်လၢအဝဲထီၣ်ဘးလၢတနံၣ်တဘျီဒု ဖဲလီၤဒုဒီး ဖုယသ့ၣ်တခီဒု အဝဲကွၢ်ဝဲဒၣ် ဖးကစၢၢ်မဲာ်န့ၣ်နီၤ တဲဒၣ်တၢ်လံၤဧၢ တဲဝဲ အံၤဒုဒီး ဖုဒုဟ့ၣ်ဒုးနၤတၢ်အူသ့ၣ်တဖၣ်န့ၣ်အီၤဒီးလၢာ်လံ, ဒီးနကကးကွဲးလီၤက့ၤနသးန့ၣ်, တကးဒံးဘၣ်န့ၣ်ဒုဒီး ဖုဒုအူလီၤပာ်နၤလၢနလိၤသ့ၣ်မနုၤန့ၣ်, ဒ်သိးတၢ်ဝံတၢ်နါအီၣ်နၤသုတန့ၢ်တဂ့ၤ, တကးဒံးဘၣ်န့ၣ် ထိးမံၤဘီၣ်သိၣ်မံၤသ့ၣ်တဖၣ်န့ၣ်ဒု ဒ်သိးအီၣ်နၤတန့ၢ်ဘၣ်အဂီၢ်န့ၣ်ဒီး ဖုအူလီၤပာ်နလိၤအီၤဒီးကကနးနးလံ. အဃိန့ၣ်ဒုဒီး နလဲၤဖဲလဲၣ်နက့ၤဖဲလဲၣ်န့ၣ်ဒုဒီး နတလိၣ်သူၣ်ကိၢ်သးဂီၤလီၤတၢ်နီတမံၤမံၤဘၣ်, နတလိၣ်ပျံၤလိၣ်ဖုးအီၤတၢ်ယဘၣ်နီၤ. ဒီးဖဲလီၤဒုဒီး မ့မ့ၢ်လၢဖုယသ့ၣ်န့ၣ်ဒု တဲအီၤဝံၤတဘျီဒုလၢ ဖးကစၢၢ်တခီဒီး အဝဲဒု တဲဝဲဒၣ်ဖုယသ့ၣ်န့ၣ် ဖုဧၢ တဲဝဲ အံၤမ့ၢ်ယဲန့ၣ်ဒုဒီး နဟ့ၣ်ဒုးသး တၢ်အူတၢ်ပီသ့ၣ်တဖၣ်န့ၣ်ဒု လၢာ်လံအဃိန့ၣ်ဒုဒီး သးဝဲဒၣ်ဒု သးကဘၣ်စးထီၣ်လဲၤဒီးဝဲတၢ်ဖံးတၢ်မၤလၢအဂုၤအဂၤလီၤသုနီၤ. ဒီးဖဲလီၤဒုဒီး ဖုယသ့ၣ်န့ၣ်ဒုဒီး အဝဲတၢ်တဲဒီးယလီၤနီၤ. ဖုလံ နဟဲအိၣ်လီၤဖုတနံၣ်ဒုဒီး ဖုဒုစံးဘျုးစံးဖှိၣ်ဘၣ်နၤဒိၣ်မးနီၤ. ဘၣ်မနုၤအဃိလဲၣ်န့ၣ် တၢ်လၢဖးကစၢၢ်န့ၣ် လဲၤအိၣ်ဝဲဒၣ်လီၤဖုယသ့ၣ်တနံၣ်တီၢ်ပူၤန့ၣ်ဒုဒီး အဝဲဒုဖီန့ၢ်ဖုယသ့ၣ်စိမၤကစဲမၤကစီန့ၢ်ဖုယသ့ၣ်အတရီပူၤတရီခီၣ်ထံးဒု ကိးမုၢ်နံၤဒဲးဃၣ်ဃၣ်ဒဲးကံၣ်လီၤတၢ်တဲဒၣ်အပိၢ်န့ၣ်ဒုနီၤ. အဃိန့ၣ်ဒီး ဖုယသ့ၣ်ဒုဒီး အတၢ်သူၣ်အိၣ်သးအိၣ်သးယီၤစ့ၤအိၣ်ဝဲအီၤယလီၤ. ဒီးဖုယသ့ၣ်န့ၣ်ဒု အသးအီၣ်စ့ၤအိၣ်ဝဲဒၣ် ဖးကစၢၢ်အဃိန့ၣ်ဒုဒီး ဖဲလီၤဒုဒီး အဝဲဒု ဆိကမိၣ်ဝဲဒၣ်န့ၣ် တၢ်လၢယလံၤဖိတဂၤဒုဒီး အဝဲဒု သူၣ်အိၣ်သးအိၣ်ဝဲဒၣ်လၢမိၤဆိတၢ်ဖံးတၢ်မၤအဃိန့ၣ်ဒု ယကဘၣ်ဟ့ၣ်ဒုးပာ်အီၤတၢ်တမံၤလီၤ. ဘၣ်မနုၤအဃိလဲၣ် တၢ်လၢဖုယသ့ၣ်တပၢ်တခီဒုဒီး အဝဲအိၣ်ဝဲဒၣ်လီၤအစိအကမီၤဖးဒိၣ်လီၤ. တကးဒံးဘၣ်န့ၣ်ဒုဒီး အဝဲအိၣ်ဝဲဒၣ်လၢပှၢ်ပူၤဘျီဒုဒီး အဝဲသ့ၣ်ညါဝဲဒၣ် တၢ်ကိးမံၤဒဲးလီၤမ့ၢ်နီၤ. ဒီးဖဲလီၤဒုဒီး တၢ်တဲဝဲဒၣ်ဒု သ့ၣ်အိၣ်ဝဲဒၣ်တထူၣ်နီၤ, သ့ၣ်အိၣ်ဝဲဒၣ်တထူၣ်န့ၣ်ဒုဒီး ဖုယသ့ၣ်န့ၣ်ဒုဒီး အဝဲဒု ထီဘိန့ၣ်ဒုဒီး အဝဲဒုသ့ၣ်တထူၣ်ဒု အတဟးမၤကြီမၤကြးနီတမံၤမံၤဘၣ်. တဘျီဒီးဆိကမိၣ်ထီၣ်ဝဲ တၢ်လၢသ့ၣ်တထူၣ်ဒုဒီး ယကဘၣ်ဟ့ၣ်ဒုးဝဲဒၣ်ယလံၤဖိတဂၤလီၤ. ယလံၤဖိတဂၤဒီး ဟဲအိၣ်လီၤယၤဒီး တနံၣ်အတီၢ်ပူၤန့ၣ်ဒုဒီး ယဟ့ၣ်ဒုးအီၤတၢ်ဂုၤတၢ်ဂၤဒု တအိၣ်လီၤဆီဝဲနီတမံၤမံၤဘၣ်. အဃိယကဟ့ၣ်ဒုးညီဒီး သ့ၣ်တထူၣ်လီၤ. သ့ၣ်တထူၣ်တခီဒီး အဝဲဂ့ၤဝဲဒၣ်လၢဒ်သိးပှၤပူၤလီၢ်ပူၤတ့ၢ် တၢ်အ့ၣ်ပှၤတၢ်ကျၢ်ပှၤသ့ၣ်တဖၣ်န့ၣ်ဒု မ့ၢ်အိၣ်ဘျီဒုဒီး ကျ့လီၤဖူကျ့လီၤအီၣ်ဝဲဒၣ်သ့ၣ်တထူၣ်အံၤအဂ့ၢ်အထံး ဖဲလီၤဒုဒီး ပှၤအီၣ်မ့ၢ်ဝံၤန့ၣ်ဒု အဝဲဘျါက့ၤဝဲဒၣ်န့ၣ်လီၤနီၤ. ဒီးဖဲလီၤဒုဒီး တၢ်တဂီၤန့ၣ်ဒုဒီး ဖုယသ့ၣ်ဂ့ၤထၢၣ်လီၤဒု ဖုယသ့ၣ်လဲၤဝဲဒၣ်လၢပှၢ်ပူၤန့ၣ် ဖဲန့ၣ်ဆၢကတီၢ်ဒုဒီး တၢ်တဲဒၣ်ဖးကစၢၢ်တခီဒီး အဝဲဒုမံဝဲတနီၣ်ဒံးဘၣ်နီၤ. မ့မ့ၢ်ဖုယသ့ၣ်န့ၣ်ဒုဒီး အဝဲဂ့ၤထၢၣ်ဝဲဂီၤမးတၢ်တဂီၤန့ၣ်ဒု ဒီးလဲၤဝဲဒၣ်လၢပှၢ်လီၤဒုဒီး လဲၤလဲၤလီၤဒု တၢ်အဝဲထံၣ်နီၤဖးသ့ၣ်ညါပာ်ဝဲသ့ၣ်တထူၣ်န့ၣ် လဲၤလီၤဒုဒီး အဝဲခူၣ်ထီၣ်ဝဲဒၣ်သ့ၣ်တထူၣ်န့ၣ်ဃဲယလီၤနီၤ. ဒီးခူၣ်ထီၣ်ဝဲဒၣ်သ့ၣ်တထူၣ်န့ၣ်ဝံၤလီၤဒုဒီး အဝဲဟဲက့ၤကၠီၤဝဲဒၣ်န့ၣ် သ့ၣ်တထူၣ်န့ၣ် တမ့ၢ်သ့ၣ်ဖးဒိၣ်ဖးတုၤဘၣ်နီၤ, သ့ၣ်ဆံးဆံးအဖိယလီၤ. အဝဲဟဲက့ၤကၠီၤလီၤဒုဒီး ဖဲလီၤဒုဒီး အဝဲဟဲက့ၤကၠီၤတုၤလၢအတြီၤန့ၣ် ဟဲက့ၤကၠီၤတုၤလၢအတြီၤလီၤဒုဒီး ဖဲလီၤဒုဒီး အဝဲပာ်လီၤဝဲဒၣ်လၢအကပၤန့ၣ် ပာ်လီၤဝဲလီၤဒီးအက ပာ်လီၤဒုဒီး အဝဲကိးဃီၤဝဲဒၣ်လံၤဖိန့ၣ် တဲဒၣ်လံၤဖိ ဟဲဃီၤလၢဖုအိၣ်တထံၣ်မး. ဘျီဒုဒီး ဖးအၢကၢၢ်န့ၣ်ဒု လဲၤဃီၤဝဲဒၣ်န့ၣ်နၤ, လဲၤဃီၤဆ့ၣ်နီၤခီၣ် ဆ့ၣ်နီၤခီၣ်ချံးလီၤခီၣ်ကးနၤယလီၤနၤ. အူဆးလီၤဝဲဒၣ်ဖုယ့ၤသ့းလီၤဒုဒီး အဝဲသံကွၢ်ဒၣ်ဖုယ့ၤသ့းန့ၣ် ဖုဧၢ တဲဝဲ နကိးယၤဒီးဘၣ်တမံၤမံၤဧါနီၤ. ဒီးဖဲန့ၣ်လီၤဒုဒီး ဖုယ့ၤသ့းန့ၣ်ဒုဒီး အတၢ်ဟ့ၣ်ဒုးအီၤဒု သ့ၣ်ဖိတထူၣ်နၤ. သ့ၣ်ဖိတထူၣ်န့ၣ် တခီဒီး တၢ်တဲအပိၢ်န့ၣ်ဒုဒီး တမ့ၢ်ဖးဒိၣ်ကံဘၣ်. အဝဲဆံးလီၤဆံးလီၤတသ့ဘၣ်, ဒိၣ်ထီၣ်န့ၣ်ဒိၣ်ထီၣ်တသ့ဘၣ်. သ့ၣ်တထူၣ်န့ၣ်ဒု ဘၣ်ဒီးတၢ်ဆိဃီပာ်ဝဲသ့နီၤ, ကအိၣ်ထဲန့ၣ်ဒီးထဲန့ၣ်လီၤဘၣ်ဒီး ဒီးဖဲန့ၣ်လီၤဒုဒီး တုၤမ့ၢ်လၢ အဝဲဒုဖုယ့ၤသ့းန့ၣ်ဒု ဟ့ၣ်ဒုးဃီၤသ့ၣ်တထူၣ်လီၤ ဖုယ့ၤသ့းတဲဝဲအီၤန့ၣ် အံၤဒုတၢ်လံၤဧၢ တဲဝဲ, နဲဒုနကဘၣ်လဲၤဝဲဒၣ်လၢတၢ်အၢတၢ်သီအကျဲလီၤ. လၢတၢ်ဒိတၢ်ကိးအကျဲလီၤ. အဃိန့ၣ်ဒု အဖုကဟ့ၣ်ဒုးပာ်နၤလၢသ့ၣ်ဖိတထူၣ်လီၤ. တၢ်လၢသ့ၣ်တထူၣ်အံၤန့ၣ်ဒုဒီး ကဲဒၣ် ပှၤမ့ၢ်ဆိက့ဆါဘီ ပှၤပူၤလီၢ်ပူၤတ့ၢ်, တၢ်အ့ၣ်ပှၤတၢ်ကျါပှၤမ့ၢ်အိၣ်တခီဒီး နကျ့လီၤဖူန့ၢ်အီၤ နကျ့လီၤဒုးအီၣ်န့ၣ်သုနီၤ. ဒီးဖဲန့ၣ်လီၤဒုဒီး အဝဲကကိးညါလီၤ. ဖဲလီၤဒုဒီး တုၤမ့ၢ်လၢဖုယ့ၤသ့းန့ၣ် တဲအီၤကန့ၣ်ဝံၤလီၤဒုဒီး မ့မ့ၢ်လၢ ဖးကစၢၢ်တခီဒုဒီး အဝဲဒု ဟံးထီၣ်ဝဲဒၣ်သ့ၣ်ဖိတထူၣ်လီၤဒုဒီး အဝဲပာ်နုာ်ဝဲဒၣ်လၢအထၢၣ်ပူၤဃဲက့လီၤနီၤ. ပာ်နုာ်ဝဲဒၣ်လၢအထၢၣ်ပူၤဘျီဒုဒီး ဖဲလီၤဒုဒီး မ့မ့ၢ်လၢ ဖးကစၢၢ်တခီဒီး အဝဲတဲဒၣ်ဖုယ့ၤသ့းန့ၣ် တဲဒၣ်ဖုဧၢ တဲဝဲ, သးစံးဘျုးစံးဖှိၣ်ဘၣ်နၤဒိၣ်မး, ခီဖျိသးဟဲတိၢ်နၤဒုဒီး နဟ့ၣ်ဒုးသးတၢ်ကူၣ်ဘၣ်ကူၣ်သ့အီၤဒီးလၢလၢပှဲၤပှဲၤလီၤ. တကးဒံးဘၣ်န့ၣ်ဒု တၢ်လၢအိၣ်လီၤနတၢ်သ့အိၣ်လီၤနၤသ့ၣ်တဖၣ်န့ၣ် နဟ့ၣ်ဒုးသးအဃိန့ၣ် သးစံးဘျုးစံးဖှိၣ်ဘၣ်နၤဒိၣ်မးလီၤနီၤ. အဃိန့ၣ်ဒု သးဝဲဒၣ်ဒု သးတၢ်လဲၤအိၣ်ဒု သးကဘၣ်လဲၤဒံးလီၤ. သးအိၣ်ဖဲဒု သးအိၣ်တသ့လၢၤဘၣ်နီၤ. ဒီးဖဲလီၤဒု ဖုယ့ၤသ့းတခီဒု အတၢ်တဲဝဲန့ၣ် ဒီးဖုလံၤဧၢ, တလိၣ်ဘၣ်, ဒီးလဲၤဟီ, ဘၣ်မနုၤအဃိလဲၣ်န့ၣ်, တၢ်လၢနသူၣ်အိၣ်သးအိၣ်နသးစဲန့ၣ် နကဘၣ်ဖံးနကဘၣ်မၤလီၤ. နလဲၤတခီ, ဒီးတကးဒံးဘၣ်န့ၣ်ဒု နမ့ၢ်လိၣ်ဘၣ်တၢ်တမံၤမံၤ နမ့ၢ်လီၤဘၣ်တၢ်ကီတၢ်ခဲတမံၤမံၤတခီဒီး သ့ၣ်နီၣ်ဘၣ်ဖု အတၢ်တဲအီၤ. ဒီးဖဲန့ၣ်လီၤဒုဒီး မ့မ့ၢ်လၢဖးကစၢၢ်တခီဒီး အဝဲတဲမ့ၢ်ဖုဧၢတဲ ဒီးယမ့ၢ်လီၤဘၣ်တၢ်ကီတၢ်ခဲ တၢ်နးဘၣ်တၢ်ဖှီၣ်တမံၤမံၤတခီဒီး ယကသ့ၣ်နီၣ်ဘၣ်နၤလီၤ တဲဝဲ, ယတသးပ့ၤနီၣ်နၤဘၣ်နီၤ. ဒီးဖဲန့ၣ်လီၤဒုဒီး အဝဲဒု အူဆးလီၤဝဲဒၣ်ဖုယ့ၤသ့းဝံၤလီၤဒုဒီး အဝဲဟံးထီၣ်က့ၤဝဲဒၣ်အတံၤလီၤအထၢၣ်အမီၤလီၤဒု, တဘျီဒုဒီး အဝဲတဲဒၣ်ဖုယ့ၤသ့းန့ၣ် တဲဒၣ်ဖုဧၢ, အံၤဒုဒီး ယကလဲၤလီၤ တဲဝဲ. တဘျီဒုဒီး အဝဲယူၢ်လီၤခီၣ်လီၤဒုဒီး အဝဲလဲၤဝဲဒၣ်န့ၣ်နီၤ. အဝဲလဲၤလီၤဒုဒီး လဲၤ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 ဒၣ်န့ၣ်ဒု တၢ်န့ၣ်ဒု တၢ်တဲအပိၢ်န့ၣ်ဒုဒီး အဝဲတိၢ်ညီဝဲဒၣ်လၢပှၤသဝီတဖျၢၣ်နီၤ. တိၢ်နီၣ်ဝဲဒၣ်လၢပှၤသဝီတဖျၢၣ်န့ၣ်ဒီး ပှၤသဝီဖိတဖျၢၣ်န့ၣ်ဒု အဝဲဒု အဲၣ်လီၤကွံလီၤသးဂ့ၤမး, ဃူဖိးဂ့ၤမးလီၤ. မ့ၢ်ဖံးတၢ်မၤတၢ်သ့ၣ်မနုၤမၤဒ်သိးသိးလီၤ. ဒီးဖဲန့ၣ်လီၤဒုဒီး ပှၤဒူဖိသဝီဖိသ့ၣ်တဖၣ်န့ၣ်ဒုဒီး မုၢ်မ့ၢ်ဟါလီၤလီၤဒုဒီး လဲၤဝံအီၤထံဒ့ၣ်အီၤထံဒ့ၣ်အီၤ နိလဲၤအီၤဒုထံပှၤနံၤကဝဲၤပြီၣ်ကဒီးနီၤ. ဒီးဖဲန့ၣ်ဆၢကတီၢ်ဒီး မ့မ့ၢ်လၢဖးကစၢၢ်တခီဒုဒီး အဝဲလဲၤတိၢ်ဝဲလၢပှၤသဝီဃၢၤလီၤဒီး အဝဲနၢ်ဟူဝဲဒၣ်ပှၤနံၤကဝဲၤပြီၣ်ကဒီးလီၤဒု ဘျီဒုဒီး ဖဲလီၤဒုဒီး အဝဲထံၣ်ဝဲဒၣ်လၢ ပှၤအီလုၢ်ထံဖိဒံဖိသၣ်သ့ၣ်တဖၣ်န့ၣ် အီလုၢ်ထံဧါနီၤ. သနာ်က့တခီဒုဒီး အဝဲတကနၣ်ဃုာ်ဝဲဘၣ်, အဝဲလဲၤနုာ်ဝဲဒၣ်လၢပှၤသဝီန့ၣ် လဲၤနုာ်ဝဲဒၣ်လၢပှၤသဝီလီၤဒုဒီး ဖဲလီၤဒုဒီး အဝဲတၢ်တဲအပိၢ်တခီဒု အဝဲလဲၤတိၢ်ဆိဝဲဒၣ်ဒီးပှၤဟံၣ်တဖျၢၣ်နီၤ. လဲၤတိၢ်ဆိဝဲပှၤဟံၣ်တဖျၢၣ်လီၤဒုဒီး ဖဲလီၤဒုဒီး တၢ်ဝဲအီၤဒု တမ့ၢ်ပှၤဒူသဝီဖဲနီၤဒီး မ့ၢ်ဝဲဒၣ်ပှၤတမှံၤဃိန့ၣ်ဒုဒီး တုၤမ့ၢ်လၢပှၤဒူဖိသဝီဖိဖဲလီၤဒုဒီး တၢ်ထံၣ်ဝဲဒၣ်ဖးကစၢၢ်လဲၤလီၤလီၤဒု အဝဲတဲဝဲဒၣ်န့ၣ်နီၤ, တဲဒၣ်အၢ တဲဒၣ်ဖိဒိၣ်ဧၢတဲဝဲ ဒီးပတထံၣ်လံၤထံၣ်လီၤနၤ ဖဲတၢ်လီၢ်သဝီတဖျၢၣ်နီတဘျီဘျီလဲၣ်တဲဝဲ, ဒီးမ့ၢ်နအိၣ်ထံးခံဘီမုၢ်န့ၣ်ဖဲလဲၣ်နီၤ. ဒီးဖဲလီၤဒုဒီး မ့မ့ၢ်ဖးကစၢၢ်တခီဒီး အဝဲတဲဝဲဒၣ်န့ၣ် မုၢ်ဂၤသၢတဲဝဲ ဒီးသးဝဲဒၣ်ဒု သးအိၣ်လၢသဝီအဂၤသးဟဲလီၤတဲဝဲ, သးတမ့ၢ်ပှၤသဝီပူၤဖဲအံၤဘၣ်တဲဝဲ. ဒီးဖဲလီၤဒုဒီး မ့မ့ၢ်မုၢ်ဘှါတၢ်မုၢ်ဘှါလီၤန့ၣ် အီၤဒု အဝဲတဲဒၣ်န့ၣ် အၢ ဖိဒိၣ်ဒီး နကလဲၤနကက့ၤဖဲလဲၣ်တဲဝဲ. ဒီးမ့မ့ၢ်ဖးကစၢၢ်တခီဒီး အဝဲတဲ အၢ သးလဲၤသးက့ၤနီတလိၣ်ဝဲလဲၣ်တဲဝဲ, သးဟးဝ့ၤဝီၤဒ်လဲၣ်တဲဝဲ. ဘၣ်မနုၤအဃိလဲၣ် သးဝဲဒၣ်အံၤဒု သးဟးမၤခုၣ်လီၤဝဲဒၣ်ပှၢ်အၢပှၢ်သီဒီးဒူသဝီလၢတၢ်အၢတၢ်သီနုာ်သ့ၣ်တဖၣ်န့ၣ်ဒုဒီး သးဟးမၤခုၣ်လီၤလဲၣ်တဲဝဲမုၢ်ဂၤ. ဒီးဖဲလီၤဒုဒီး မ့မ့ၢ်တၢ်မုၢ်ဘှါလီၤတခီဒီး အဝဲတဲ အၢ ဖိဒိၣ်မ့ၢ်ကဲန့ၣ်တခီဒီး ဟဲဟဲထီၣ် ဟဲဟဲထီၣ်လၢဖံပူၤတဲဝဲ, အတၢ်ကိးထီၣ်လီၤဒီး ဖဲလီၤဒီး ဖးကစၢၢ်န့ၣ်ဒုးလဲၤ ဖးကစၢၢ်သနာ်က့ဒုးဒီး ဖဲလီၤဒုးဒီး အဝဲလဲၤထီၣ်ဝဲဒၣ်လၢ မုၢ်ဂၤတဂၤန့ၣ် အဒၢးပူၤန့ၣ်သုနီၤ. ဒီးလဲၤထီၣ်ဘျီဒီး ဖဲလီၤဒုးဒီး မုၢ်ဂၤတကျါန့ၣ်ဒုး မုၢ်ဂၤလၢအတၢ်ကိးထီၣ်လၢအဒၢးပူၤတဂၤန့ၣ် အဝဲသံကွၢ်တၢ်ဖးကစၢၢ်န့ၣ် တဲဒၣ်ဒီးဖိဒိၣ်ဧၢ တဲဝဲ, ပှၤကိးယဲၢ်နမံၤနသၣ်ဒ်လဲၣ်နီၤ. ပှၢ်ဖဲလီၤဒီး ဖးကစၢၢ်န့ၣ်ဒုးဒီး အဝဲတဲဝဲဒၣ်က့လီၤ. တဲဒၣ်အမုၢ်ဂၤဧၢ တဲဝဲ သးဝဲဒၣ်ဒုး ပှၤကိးသးလၢဖးကစၢၢ်လီၤမၢ်နီၤ. ဒီးဖဲလီၤဒုးဒီး မ့မ့ၢ်လၢမုၢ်ဂၤတဂၤန့ၣ်တခီဒုးဒီး အဝဲတဲဝဲဒၣ်န့ၣ် ဒီးဖိဒိၣ်တဲအံၤဒုးဒီး နကလဲၤက့ၤဖဲလဲၣ်တတီၤလဲၣ် တဲဝဲ နကလဲၤတၢ်လီၢ်ဒီးအိၣ်တလီၢ်ကၠိကၠိယၤနီၤ. မ့မ့ၢ်လၢဖးကစၢၢ်တခီဒုးဒီး အဝဲတဲဝဲဒၣ်န့ၣ် တဲဒၣ်အမုၢ်ဂၤတဲဝဲ တၢ်လဲၤတၢ်ဂ့ၢ်ဒုး လီၤတိၢ်လီၤဆီတအိၣ်ဘၣ်. သနာ်က့တခီဒုးဒီး တၢ်ဟးဝဲဒုးဒီး တၢ်မ့ၢ်နၢ်ဟူဝဲဒၣ်လၢ ပှၤဒူပှၤသဝီတၢ်ဟဲလီၤအီၣ်တၢ်မ့ၢ်ဂ့ၤ တၢ်ဝံတၢ်နါသ့ၣ်တဖၣ်န့ၣ်ဒုးဒီး မ့ၢ်ဟဲလီၤဝဲဒၣ်လၢဒူသဝီန့ၣ်ဒုးဒီး တၢ်ဟးမၤစၢၤဝဲဒၣ်ပှၤကညီန့ၣ်သုနီၤ. ဒီးတကးဒံးဘၣ်န့ၣ်ဒုးဒီး မ့ၢ်တုၤလၢတၢ်ဆူးတၢ်ဆါမ့ၢ်အီၣ်ဝဲဒၣ်ပှၤဒူဖိသဝီဖိတၢ်မံၤတၢ်ပျီဒ်သိး ကျီၢ်ဖိပနၢ်ဖိထီဖိဆီဖိန့ၣ်ဒုးဒီး တၢ်ဟးမၤစၢၤပှၤကညီက့လီၤနီၤ. ဒီးဖဲလီၤဒုးဒီး မ့မ့ၢ်လၢတၢ်မုၢ်ဘှၢ်တဂၤန့ၣ်ဒုးဒီး အဝဲတဲဝဲဒၣ် မိၤဆိဖးကစၢၢ်န့ၣ် အါ တဲဒၣ်ဖိဒိၣ် မ့ၢ်ကဲန့ၣ်ဒုးဂ့ၤဝဲသု တဲဝဲ. ဘၣ်မနုၤအဃိလဲၣ်တဲ ပှၢ်ပဒူပသဝီအိၣ်ဒုးတဲ သဝီသးပှၢ်အိၣ်တဂၤလီၤ. တဲသဝီသးပှၢ်တဂၤန့ၣ်ဒုး အဝဲအကျီၢ်တဒုန့ၣ်ဒုး မ့ၢ်အဘၣ်မနုၤလဲၣ် တဲဝဲ ပှၤတယာ်သ့ၣ်ညါတၢ်နီတမံၤမံၤဘၣ်. ဒီးအတၢ်န့ၣ်ဒုး အခီၣ်န့ၣ်ဒုးဒီး အတၢ်န့ၣ်ပူၤလီၢ်ထီၣ်တဆူတဆူ တဆူတဆူလီၤ. ဒီးတကးဒံးဘၣ်န့ၣ်ဒုးဒီး ပှၤဟးဃုဝဲတရၣ်လၢကဟဲဘှီဝဲဒၣ်ကျီၢ်တဒုန့ၣ် အခီၣ်ဒ့ပူၤလီၢ်တခါန့ၣ်ဒုးဒီး ပှၤဟဲဃု ပှၤဟးဃုတဘၣ်ဝဲဒၣ်နီတဂၤဂၤဘၣ်. အဃိန့ၣ်ဒုးဒီး နဘှီမ့ၢ်သ့ဒုးဒီး ဂ့ၤဝဲတဲဝဲ ခဲမုၢ်ဆ့ၣ်ဒုး ပကလဲၤဝဲဒၣ်လၢသဝီသးပှၢ်ဟံၣ် ဒီးသးကလဲၤတဲပၠးန့ၢ်အီၤယၤနီၤ. ပှၢ်ဖဲလီၤဒုးဒီး မ့မ့ၢ်လၢမိၤဆိဖးကစၢၢ်န့ၣ်ဒုး အဝဲတဲဝဲဒၣ်က့လီၤနၤ တဲဒၣ်အမုၢ်အဂ့ၤလီၤတဲဝဲ တဘၣ်နီတမံၤမံၤဘၣ်. ဒီးသးမၤစၢၤသ့လီၤမးနီၤ. ဒီးဖဲလီၤဒုးဒီး မ့မ့ၢ်မုၢ်ဂၤတဂၤန့ၣ်တခီဒီး တၢ်ထံၣ်န့ၢ်ဝဲဒၣ်မိၤဆိဖးကစၢၢ်လီၤဒီး သူၣ်ခုသးခုလီၤ. ပာ်ဝဲဒၣ်လၢတရၣ်ဖးဒိၣ်က့လီၤမးနီၤ. တဘျီဒုးဒီး အဝဲဖီအီၣ်တ့ၤအီၣ်က့ၤဝဲဒၣ်မိၤဆိဖးကစၢၢ်အမဲာ်ထံန့ၣ် တဘျီဒုး ဖီအီၣ်တ့ၤအီၣ်ဝဲဝံၤတဘျီဒုး ဖဲလီၤဒုးဒီး အတၢ်န့ၣ်ဒုး မိၤဆိဖးကစၢၢ်န့ၣ် အီၣ်မ့ၤအီထံဝံၤတဘျီန့ၣ် အဝဲမံဝဲဒၣ်က့လီၤနၤ. မံလီၤဒီး အတုၤမ့ၢ်လၢမုၢ်ဂီၤခီတဘျီဒုး မ့မ့ၢ်လၢ မုၢ်ဂၤတဂၤန့ၣ်ဒုးဒီး အဝဲလဲၤဝဲဒၣ်လၢသဝီသးပှၢ်ဟံၣ်န့ၣ် လဲၤဝဲသဝီသးပှၢ်ဟံၣ်တဘျီဒုးဒီး အဝဲကိးဝဲဒၣ်သဝီသးပှၢ်န့ၣ်သုနီၤ. ကိးဝဲဒၣ်ဝ့သဝီသးပှၢ်, ဝ့ဒိၣ်ဖုသဝီသးပှၢ်, ပှၢ်ဖဲလီၤဒုးဒီး မ့မ့ၢ်လၢသဝီသးပှၢ်တခီဒီးကွၢ်လီၤ ဒီးဒိၣ်မုၢ်ပှၢ် နဟဲကိးဘၣ်တမံၤမံၤဧါနၤ. ပှၢ်ဖဲလီၤဒုးဒီး မ့မ့ၢ်လၢတၢ်မုၢ်ပှၢ်တဂၤန့ၣ်တခီဒီး အဝဲတဲအါ တဲလိၣ်ဝဲသု တဲ ဒိၣ်သဝီသးပှၢ်ဧၢ တဲ တၢ်လိၣ်အိၣ်အဃိန့ၣ် တဲဖဲလၢနအိၣ်ယၤနီၤ. ပှၢ်ဖဲလီၤဒုးဒီး သဝီသးပှၢ်တဲ ဟဲဟဲဟဲထီၣ်လံ. တဘျီဒုးဒီး အဝဲလဲၤထီၣ်ဝဲဒၣ်က့လီၤနၤ. တုၤမ့ၢ်လၢအဝဲလဲၤထီၣ်လီၤဒုးဒီး ဖဲလီၤဒုးဒီး အဝဲဆ့ၣ်နီၤဝဲဒၣ်န့ၣ်နီၤ. ဆ့ၣ်နီၤလီၤဒုးဒီး အဝဲခံဂၤန့ၣ်ဒုး တဲအိၣ်သကိးဝဲဒၣ်န့ၣ် ဖဲတဲအိၣ်သကိးတၢ်အဆၢကတီၢ်န့ၣ်ဒုးဒီး မ့မ့ၢ်လၢတၢ်မုၢ်ပှၢ်တဂၤန့ၣ်ဒုး အဝဲတဲဝဲဒၣ်သဝီသးပှၢ်န့ၣ်, ဒိၣ်ဖုဧၢ တဲဝဲ, အံၤဒုးဒီးသးကတဲနၤတၢ်ဂ့ၢ်တမံၤတဲဝဲ, ဘၣ်မနုၤအဃိလဲၣ် နကျီၢ်တဒုန့ၣ် တၢ်ဆါအီၣ်ဝံၤက့ၤဝံၤက့ၤလီၤ. နကျီၢ်ဖးဖးဒိၣ်တဒုန့ၣ်သု တဲဝဲ. အဃိန့ၣ်ဒုးဒီး ခဲဂၤဒုးသးဟးဃုသရၣ်ဘၣ်လံ. သရၣ်တဂၤန့ၣ်ဒုးဒီး အဝဲဒုးကနၣ်လီၤ. အဝဲမ့ၢ်မိၤဆိလီၤ. တကးဒံးဘၣ်န့ၣ်ဒုးဒီး တၢ်လၢပှၤဒူပှၤသဝီ မ့မ့ၢ်လၢပှၢ်ဒိၣ်ပှၢ်ထီပှၢ်ယီၤ ဒ်သိးအကစူၤကစၢ်မ့ၢ်ဒိၣ်မ့ၢ်ထီပှၤမၤမ့ၢ်တန့ၢ်ဘၣ်န့ၣ် အဝဲမၤစၢၤဝဲပှၤညီယလီၤတဲဝဲ. ပှၢ်တဲဒၣ် ဖိဒိၣ်တဂၤန့ၣ်ဒုး ဖိဒိၣ်ကနၣ်လီၤနၤဧၢ, အဝဲလဲၤတဲဝဲဒၣ်သဝီသးပှၢ်န့ၣ် ပှၢ်ဖဲလီၤဒုး သဝီသးပှၢ်န့ၣ် နၢ်ဆဲးထီၣ်ဝဲဒၣ်ရီၤဝဲလီၤဒုး အဝဲသံကွၢ်ဝဲဒၣ်တၢ်မုၢ်ပှၢ်တဂၤန့ၣ်နီၤ, တဲဒၣ်ဒိၣ်မုၢ်ပှၢ်တဲဝဲ, မ့ၢ်ကဲန့ၣ်တခီဒုးဒီး အအိၣ်ဖဲလဲၣ်တဲဝဲ, အတၢ်ဘှီန့ၣ်သးကျီၢ်မ့ၢ်သ့ဒုးတဲဝဲ, လၢအလိၣ်ဘၣ်လိၣ်ဘၣ်န့ၣ် သးကဟ့ၣ်ဒုးလီၤဒၣ်ဝဲတဲဝဲ. ပှၢ်ဖဲလီၤဒုးဒီး မ့မ့ၢ်လၢတၢ်မုၢ်ပှၢ်န့ၣ်ဒုးဒီး အဝဲတဲဝဲဒၣ်န့ၣ် တဲဒၣ်အါ ဒိၣ်ဖုသဝီသးပှၢ်တဲဝဲ, တၢ်လၢပဖိဒိၣ်တဂၤန့ၣ်ဒုးဒီး အဝဲဒုးဟဲတုၤဝဲဒၣ်လၢပဒူပသဝီလံ သနာ်က့ခဲခါန့ၣ် အတၢ်အိၣ်လၢသးဟံၣ်လီၤတဲဝဲ. ဒီးနမ့ၢ်လိၣ်ဘၣ်အါကိးအီၤတခီဒုး သးကက့ၤတဲကျၢၤတဲပၠးန့ၢ်အီၤယၤနီၤ. အါ တဲဒၣ်ဒိၣ်မုၢ်ပှၢ် ပလိၣ်ဘၣ်ဝဲတဲဝဲ, အဝဲဘှီဒၣ်မ့ၢ်သ့ဒုးန့ၣ် ပသူၣ်ခုသးခုဒီးလၢပကျီၢ်ဖးတဒုဒုး ပမၢအီၤပကျီၢ်ဖးတဒုဒီး တုၤမ့ၢ်လၢပကျီၢ်ဖးတဒုအခီၣ်တကပၤဒီး ပူၤလီၢ်ဝံၤပူၤလီၢ် ပူၤလီၢ်ဝံၤပူၤလီၢ် ပမၢက့ၤတၢ်တသ့ၣ်နီတမံၤမံၤအါ တဲဒၣ်. ဒီးပှၤန့ၣ်ဒုဒီး မ့ၢ်ကျၢၤဒု ဟဲကိးန့ၢ်သးတထံၣ်နၤ. ပှၤဖဲလီၤဒုဒီး မ့မ့ၢ်လၢတၢ်မုၢ်ဘှၢ်တဂၤန့ၣ်ဒု အဝဲယူၢ်လီၤခီၣ်လီၤ အဝဲတဲမ့ၢ်ယဲတၢ်ကက့ၤလီၤ သးကက့ၤကိးလီၤနီၤ. တဘျီဒုဒီး အဝဲက့ၤလီၤဒီး က့ၤဝဲဒၣ်လၢအဟံၣ်န့ၣ် တၢ်မုၢ်ဘှၢ်န့ၣ် က့ၤဝဲဒၣ်လၢအဟံၣ်တဘျီဒုဒီး အတၢ်န့ၣ်က့ၤတုၤဝဲန့ၣ်သုနီၤ. ဖဲန့ၣ်ဘျီဒုဒီး အဝဲက့ၤကိးဝဲဒၣ်အဝဲဖိဒိၣ်, ပှၤဖဲလီၤဒုဒီး မ့မ့ၢ်လၢဖးကစၢၢ်တခီဒု အဝဲကွၢ်လီၤ တၢ်မုၢ်ဂၤဟဲက့ၤလံမုၢ်. တဘျီဒုဒီး ဖဲလီၤဒု အဝဲကိးဘၣ်လၢမုၢ်ဂၤ ဒီးမ့မ့ၢ်လၢမုၢ်ဂၤတဂၤန့ၣ်ခီဒီး အဝဲက့ၤထီၣ်လီၤဒုဒီး အဝဲတဲတၢ်ဖိဒိၣ်ဧၢ တဲဝဲ, အံၤဒုဒီး တဝီသးပှၢ်မၢနလဲၤလၢအအိၣ်တဲဝဲ, အဲၣ်ဒိးထံၣ်နၤနၤ. မ့ၢ်ဧါ တဲမုၢ်ဂၤ, မ့မ့ၢ်တခီဒုဒီး ပကလဲၤယၤနီၤ. တဘျီဒီး အဝဲဝံထီၣ်ဝဲဒၣ်အမိၢ်အတံၤလီၤလီၤဒုဒီး အဝဲပိာ်ထီၣ်ဝဲဒၣ်မုၢ်ဂၤတဂၤန့ၣ် ခံလီၤဒုဒီး လဲၤဝဲဒၣ်န့ၣ် လဲၤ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 တုၤဝဲဒၣ်တဝီသးပှၢ်ဟံၣ်လီၤဒီး ပှၤတဝီသးပှၢ်ဒီးခိးကွၢ်လၢ်လၢ်, တဝီသးပှၢ်ကွၢ်လီၤ အါ တၢ်အံၤ တဒိၣ်မုၢ်ဘှၢ်ဒီးဖိဒိၣ်တဂၤန့ၣ်ဒုး ဟဲဒံးမုၢ်. ပှၤဖဲလီၤဒုဒီး အဝဲဒုးကိးထီၣ်ဝဲဒၣ်န့ၣ် တဲဒၣ် အါ ဖိဒိၣ်တဲ ဟဲဟဲဟဲထီၣ်လံတဲ. တဘျီဒီး မ့မ့ၢ်လၢတၢ်မုၢ်ဘှၢ်တဂၤန့ၣ်ဒုဒီး အဝဲဒုးဟဲဆှၢပာ်ဝဲဒၣ်ဖးကစၢၢ်ဝံၤလီၤဒုး အဝဲတဲဝဲဒၣ်တဝီသးပှၢ်န့ၣ် တဲဒၣ်ဒိၣ်ဖုဘှၢ်ဧၢ တဲဝဲ, အံၤဒုဒီး သးဝဲသးကဘၣ်က့ၤဖီတ့ၤအီၣ်အိၣ်ဒံးတဲ, သးကက့ၤဆိတထံၣ်တဲဝဲ. မ့မ့ၢ်တဝီသးပှၢ်တခီဒီး အဝဲတဲအၢ တဲဝဲဒၣ်, က့ၤဆိအီၤတဲ ဘၣ်နီတမံၤမံၤဧါ, သနာ်က့တခီဒီး ဖိဒိၣ်ဧၢ တဲဝဲ ဟဲဟဲထီၣ်လံ. ပှၤဖဲလီၤဒီး တဝီ မ့မ့ၢ်လၢ ဖးကစၢၢ်တခီဒုဒီး အဝဲဟဲထီၣ်ဝဲဒၣ်န့ၣ်, ဟဲထီၣ်ဝဲဒၣ်တုၤတဝီသးပှၢ်ဟံၣ်ပူၤလီၤဒီး ဖဲလီၤဒုဒီး အဝဲသံကွၢ်သံဒိးဝဲဒၣ်တဝီသးပှၢ်န့ၣ်နီၤ, တဲဒၣ် ဖါတံၢ်တဝီသးပှၢ် အံၤဒုဒီး ယနၢ်ဟူလၢမုၢ်ဂၤတဂၤန့ၣ် အဝဲတဲပျးနဲၣ်ယၤဘၣ်ဃးဝဲဒၣ်နကျီၢ်ဒီးဒုန့ၣ် တၢ်ပူၤလီၢ်တ့ၤလီၢ်အီၣ်အဃိန့ၣ်ဒုဒီး ဒီးယကဘၣ်ကူၣ်ဆါယါဘျါနၤန့ၣ် မ့ၢ်ဆိကမိၣ်ဒ်လဲၣ်. ပှၤဖဲလီၤတဝီသးပှၢ်န့ၣ်ဒု အဝဲတဲဒၣ်အါ ဖိဒိၣ်, ဒီးနကူၣ်ဆါယါဘျါန့ၣ် ပှၤမ့ၢ်သ့ဒု ဒုနလိၣ်ဘၣ်လိၣ်ဒီးန့ၣ် ပကဟ့ၣ်ဒုနၤဒၣ်ဝဲတဲ စုပူၤခီၣ်လဲၣ်န့ၣ် ကိၢ်တဂ့ၤ တဲဝဲဒၣ်. မ့မ့ၢ်ဖးကစၢၢ်န့ၣ် တလိၣ်ဘၣ် တဲဖါတံၢ်တဝီသးပှၢ်တဲ, ဘၣ်မနုၤအဃိလဲၣ် သးဝဲဒၣ်န့ၣ် သးဟးမၤစၢၤဒၣ်ယကအံၤလီၤ. ဒီးဖဲလီၤဒုဒီး မ့မ့ၢ်လၢတဝီသးပှၢ်ဧၢ တဲဒၣ်, မ့ၢ်ကဲန့ၣ်တခီဒုကဲန့ၣ်ယါ တဲဝဲ, ဒီးမ့ၢ်မၤစၢၤဝဲဒုဒီးဂ့ၤဝဲယါ တဲဝဲ, အံၤဒုဒီးသးကလဲၤနဲၣ်နၤသးကျီၢ်ဖးတံၢ်ကြးတဒုန့ၣ်နၤ. ပှၤဖဲလီၤဒုဒီး အဝဲကၢလီၤခံလီၤဒု အဝဲပိာ်သးခံခံဂၤန့ၣ်သုနီၤ, လဲၤဃီၤဝဲဒၣ်လၢအကျီၢ်ဖးတံၢ်ကြးတဒုန့ၣ်အိၣ်နၤ. ပှၤလဲၤဃီၤလီၤဒု အမ့မ့ၢ်လၢ မိၤဆိဖးကစၢၢ်န့ၣ်ဒုဒီး အဝဲကွၢ်ဒၣ်ပှၤကျီၢ်တဒု ကျီၢ်တဒုန့ၣ်ဒုဒီး တၢ်အခီၣ်န့ၣ်ဒုဒီး တၢ်ပူၤလီၢ်အီၣ်တပှၢ်တၢၢ်န့ၣ်ဒုဒီး တၢ်တဲအပိၢ်န့ၣ် အဝဲဆၢထၢၣ်မးတကျၢၤဘၣ်. ဒီးဖဲလီၤဒုဒီး မ့မ့ၢ်လၢ မိၤဆိဖးကစၢၢ်န့ၣ်ဒုဒီး အဝဲတဲဝဲဒၣ်တဝီသးပှၢ်န့ၣ်, ဂ့ၤလံ မ့ၢ်ယဲန့ၣ်တခီဒု သးကကူၣ်ဆါယါဘျါန့ၣ်နၤနီၤ. ဒီးဖဲလီၤဒုဒီး တုၤမ့ၢ်လၢအဝဲအၢၣ်လီၤဝဲဒၣ်တဝီသးပှၢ်လီၤဒုဒီး ဖဲလီၤဒုတဝီသးပှၢ်သနာ်က့အတၢ်တဲဝဲအီၤန့ၣ် အံၤဒုဖိဒိၣ် တလိၣ်လဲၤလိၣ်က့ၤနီတကၠိကၠိဘၣ်, အိၣ်ဖဲဖါတံၢ်ဟံၣ် ဒီးတလိၣ်ဘၣ်နီၤ, ဘၣ်မနုၤအဃိလဲၣ် နတလိၣ်အါတူၢ်အါနၢ်ဝဲဘၣ်, ပာ်ဒ်သိးနကစၢ်ဟံၣ်နကစၢ်ဃီ. ဒီးဖဲလီၤဒုဒီး မ့မ့ၢ်လၢဖးကစၢၢ်တခီဒုဒီး အဝဲထံၣ်န့ၢ်ဝဲဒၣ် ဒ်သိးပှၤဒူဖိသဝီဖိဂ့ၤလၢအဖီခိၣ်ယါလီၤဒုဒီး အဝဲသူၣ်ခုသးခုဒ်ယနီၤ. ခီဖျိလၢအဝဲန့ၣ်ဒုဒီး ဟးဝဲဒၣ်ဒီးထံၣ်ဘၣ်ဝဲဒၣ်တမူတကိးဖါတံၢ်သ့ၣ် မုၢ်ဂၤသ့ၣ်လၢအဂ့ၤအဃိန့ၣ်ဒုဒီး အကစၢ်တခီဒုဒီး အဝဲဆိကမိၣ်ဝဲဒၣ် အဝဲအံၤဒုဒီး မ့ၢ်ဝဲဒၣ်တၢ်ဘူၣ်ဂ့ၤတမံၤမးနီၤ, ခီဖျိဝဲဒၣ်လၢ ဒ်သိးဟးတိၢ်နီၣ်ပှၤကူပှၤကညီန့ၣ် အတၢ်ဂ့ၤလၢအဖီခိၣ်န့ၣ်နၤဧၢ. ဒီးဖဲလီၤဒုဒီး မ့မ့ၢ်လၢဖးကစၢၢ်တခီဒီး အဝဲတဲဝဲဒၣ်တဝီသးပှၢ်န့ၣ် အၢ ဖါတံၢ်တဝီသးပှၢ်တဲ မ့ၢ်ကဲန့ၣ်တခီဒုဒီး သးကအိၣ်ယၤတဲ, သနာ်က့သးကကွၢ်က့ၤထွဲန့ၢ်လီၤနကျီၢ်ဖးတံၢ်ကြးတဒုအံၤ တဲဝဲ, သးကကွၢ်ကူဆါယါဘျါနၤ မ့ၢ်ဘျါမးဒုဒီး သးမ့ၢ်ဘၣ်လဲၤဆူညါဒီးသးကလဲၤယၤနီၤ. ဒီးဖဲလီၤဒုဒီး တုၤမ့ၢ်လၢအဝဲတဲတဝီသးပှၢ်ယါလီၤဒီး တဝီသးပှၢ်သနာ်က့တခီဒီး အဝဲတဲဝဲဒၣ် အၢ ယၤတဲဝဲ. ဒီးဖဲလီၤဒုဒီး အဝဲအိၣ်ဝဲဒၣ်တဝီသးပှၢ်န့ၣ် အိၣ်ဝဲဒၣ်တဝီသးပှၢ်လီၤဒုဒီး ဖဲလီၤဒုဒီး အဝဲဒု တဘျီန့ၣ်ဒုဒီး အဝဲစးထီၣ်ကွၢ်ဝဲဒၣ် ဒ်သိးပှၤကျီၢ်ဖးတံၢ်ကြးတဒုန့ၣ်လံနီၤ. ကွၢ်ဝဲဒၣ်ပှၤကျီၢ်ဖးတံၢ်ကြးတဒုန့ၣ်ဒုဒီး မုၢ်ဂီၤဂီၤဒီးလဲၤကျဲန့ၢ်ဝဲတကသံလီၤ. အဝဲကျ့ဖူလီၤန့ၢ်ဝဲဒီးတၢ်ဒ်သိး အသ့ၣ်ဖိတထူၣ်န့ၣ်သုနီၤ, သ့ၣ်ဖိတထူၣ်န့ၣ်ဟီဒုဒီး အတၢ်ဃ့ထီယဲလံတဘျီဒု. ဒီးမုၢ်ဂီၤဂီၤဒီးလဲၤကျ့ဖူလီၤန့ၢ်ဝဲ, မုၢ်ဟါဟါဒီးကျ့ဖူလီၤန့ၢ်ဝဲ, ပှၢ်တၢ်န့ၣ်ကျ့ဖူလီၤ ဖူဂီၤဘျီဟါဘျီန့ၣ်ဒီး အတၢ်န့ၣ်တုၤထီၣ်လၢသၢဘျီတနံၤန့ၣ်ဒုဒီး အတၢ်န့ၣ်ဃ့ထီၣ်မးဝဲဒၣ်ပြးန့ၣ် အတၢ်ပူၤလီၢ်လီၤန့ၣ်, ဃ့ထီၣ်ဝဲဒၣ်ပြးတဘျီဃီဘျီဒုဒီး ဖဲလီၤဒုဒီး ကျီၢ်ဖးတ့ၢ်ကြၢးန့ၣ်ဒုဒီး ပှၢ်ဆၢထၢၣ်ဟးအီၣ်ဂ့ၤဆၣ်အဲၣ်အီၤအဲၣ်အီၤသ့ၣ်မနုၤဒီး ဘူၣ်ဝဲကၢ်နၤနီၤ, ပှၢ်တဘျီန့ၣ်ဒီး ဖဲလီၤဒုဒီး မ့မ့ၢ်လၢသဝီသးပှၢ်န့ၣ်ဒီး အဝဲကွၢ်အ့ၣ်အ့ၣ်တၢ်ဒုဒီး ဖိဒိၣ်တဂၤဒီး ဖိဒိၣ်ကၢ်နၤမၢနၤ, တၢ်လၢယကျီၢ်ဖးတဒုဒီး အပူၤလီၢ်ထီၣ်တဆူဘှံးလီၤ မးတဆူလီၤ မးတဆူဘှံးထီၣ်တဆူဒီး ယဟးဃုသရၣ်ဒီး အဂၤဒီးအဂၤလံဒီး ပှၤဟဲမၤန့ၢ်ယၤတဘၣ်နီတဂၤဂၤဘၣ်. တုၤမ့ၢ်ဒီးလၢဖိဒိၣ်တဂၤဒီး အဖိဒိၣ်ကၢ်နၤလီၤဝဲဒု အဃိန့ၣ်ဒုဒီး ဝဲဒုဖိဒိၣ်တဂၤဒီး ပကဘၣ်မုၢ်လၢ်အါကိးတၢ်လၢအီၤလီၤနီၤ. ဒီးဖဲလီၤဒုဒီး တုၤမ့ၢ်လၢအဝဲကွၢ်န့ၢ်ပှၤကျီၢ် ပှၤကျီၢ်အခီၣ်န့ၣ်ဘျီဒုဒီး ပှၢ်တဘျီန့ၣ်ဒီး မ့မ့ၢ်သဝီသးပှၢ်န့ၣ်ဒု သူၣ်ခုသးခုအတၢ်ဟ့ၣ်ဒုးအီၤလၢစုဘိခီၣ်လဲသ့ၣ်မနုၤနီၤ. သနာ်က့န့ၣ်ဒုဒီး မ့မ့ၢ်လၢဖးကစၢၢ်တခီဒုဒီး အဝဲဒုတဲဝဲဒၣ် သဝီသးပှၢ်န့ၣ် ဖါတံၢ်သဝီသးပှၢ် သးတလိၣ်ဘၣ်တၢ်ယၤဒုတဲဝဲ ဘၣ်မနုၤအဃိလဲၣ်န့ၣ် သးဝဲဒၣ်ဒု သးသးအိၣ်လၢလၢသးဟးမၤစၢၤဝဲဒၣ်ပှၤဒူဖိသဝီဖိ ပှၤလၢလီၤဘၣ်တၢ်ကီတၢ်ခဲသ့ၣ်တဖၣ်န့ၣ်လီၤနီၤ. ပှၢ်ဖဲလီၤဒုဒီး သဝီသးပှၢ်န့ၣ်ဒုဒီး တၢ်ဖိဒိၣ်တဂၤဒု အသူၣ်သးဒီးဂ့ၤ အဝဲဒုကၢ်နၤ ပှၢ်ဖဲလီၤဒုဒီး အဝဲဒုဆိကမိၣ်ဒိၣ်ဝဲယလီၤ တဘျီဒု ပာ်ယူးယီၣ်ပာ်ကဲဝဲန့ၣ်သုနီၤ. ဒီးဖဲလီၤဒုဒီး မ့မ့ၢ်လၢဖးကစၢၢ်တခီဒုဒီး အဝဲဘှီန့ၢ်ပှၤကျီၢ်ဘျါလၢအဃိန့ၣ်ဒုဒီး တဘျီဒုဒီး အဝဲဒုကဘၣ်လဲၤဒုးခါဆူမဲာ်ညါန့ၣ် အိၣ်ဝဲဒၣ်ဒီဒူၣ်ဒီးအဃိန့ၣ်ဒုဒီး ဖဲန့ၣ်ဘျီဒုဒီး တၢ်တဲဝဲဒၣ်ဒုလၢသဝီသးပှၢ်န့ၣ်ဒုဒီး ဖးကစၢၢ်ကလဲၤလီၤဒု ပှၢ်တဘျီဒုဒီး အဝဲဒုတအဲၣ်ဝဲဒိၣ်ဒိၣ်ယဘၣ်နီၤ, အဲၣ်ဒိးမုၢ်လၢ်ဒၣ်လၢဖးကစၢၢ်န့ၣ် အိၣ်ဝဲဖဲအဒိသဝီလီၤ. မ့မ့ၢ်လၢဖးကစၢၢ်တခီဒုဒီး အဝဲဒုတဲဝဲဒၣ်သဝီသးပှၢ်န့ၣ်နီၤ, ဖါတံၢ်သဝီသးပှၢ်ဧၢ, သးအိၣ်တ့ၢ်အီၤနၤဒုတသ့ဒံးဘၣ်, သးတၢ်လဲၤအိၣ်ခါဆူညါန့ၣ်ဒီဒူၣ်န့ၣ်ညါ, သးကဘၣ်ဟးမၤစၢၤဝဲဒၣ်န့ၣ်ဒီဒူၣ်အဃိန့ၣ်ဒုဒီး သးကဘၣ်လဲၤဒံးနီၤ. ပှၢ်ဖဲလီၤဒုဒီး သဝီသးပှၢ်သနာ်က့လိၣ်ဘၣ်လီၢ်ကီသနာ်က့န့ၣ်ဒုဒီး မၤဝဲတဘၣ်ဘၣ်. ဒီးဖဲလီၤတၢ်တဂီၤန့ၣ်ဒုဒီး မ့မ့ၢ်လၢမိၤဆိဖးကစၢၢ်န့ၣ်ဒုဒီး အဝဲဘူးထီၣ်စၢၤထီၣ်ဝဲဒၣ်တၢ်န့ၣ် ဘူးထီၣ်စၢၤထီၣ်ဝဲတၢ်လီၤဒုဒီး ဖဲလီၤဒုဒီး ဝံထီၣ်ဝဲဒၣ်လီၤ တၢ်အီၣ်တၢ်အီတစဲးမှဲၤလီၤဒုဒီး အဝဲလဲၤဝဲဒၣ်န့ၣ်နီၤ. အဝဲလဲၤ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 ကတၢ်န့ၣ်ဒု တတုၤဝဲဒၣ်လၢပှၤဒူပှၤသဝီတဖျၢၣ်ဒံးဘၣ်နီၤ. ဘၣ်သ့ၣ်သ့ၣ်န့ၣ်ဒု အတၢ်န့ၣ်ဒု တၢ်တဲအါပိာ်န့ၣ် ကတုၤဖဲကျဲဖးဖီဒ်သိးသဝီခံဖျၢၣ်သၢဖျၢၣ်အဘၢၣ်စၢၤကျဲဖးဖီန့ၣ်လီၤ. ဒီးဖဲလီၤဒုဒီး အဝဲထံၣ်ဝဲဒၣ်လၢပှၤဖုဘှၢ်တဂၤနၤဧၢ ထံၣ်ဝဲဒၣ်လၢပှၤဖုဘှၢ်တဂၤန့ၣ်ဘျီဒုဒီး ဖဲလီၤဒုဒီး ပှၤဖုဘှၢ်တဂၤန့ၣ် ဟီဒု ဘၣ်ဝဲဒၣ်လၢအဝဲဟးဃုဝဲဒၣ် ဒ်သိးသရၣ်လၢအဒိအကိးသရၣ်လၢအမၤတၢ်သ့န့ၣ်သုနီၤ. အဝဲဟဲဒီး ဟဲဟဲဟဲဃုဝဲဒီးလၢန့ၣ်တဂၤဒုဒီး ဘၣ်လၢအဝဲလဲၤယလီၤနၤ မိၤဆိဖးကစၢၢ်န့ၣ် တဘျီဒီး အဝဲသ့ၣ်ခံဂၤန့ၣ်ဒု ဖဲကျဲဖးဖီလီၤဒီး ထံၣ်လီၤဝဲအသးန့ၣ်နီၤ. ထံၣ်လီၤအသးလီၤဒုဒီး ဖဲလီၤဒုဒီး မ့မ့ၢ်လၢမိၤဆိဖးကစၢၢ်န့ၣ်ဒီး အဝဲသံကွၢ်ဒၣ်ဖါတံၢ်တဂၤန့ၣ်နၤဧၢ, တဲဒၣ်ဖါတံၢ်တဲဝဲ ဒီးနကလဲၤဖဲလဲၣ်နီၤ. ဖဲလီၤဒုဒီး ဖါတံၢ်တဂၤန့ၣ်ဒု အတၢ်ဆၢထၢၣ်တဲအါလီၤအီၤန့ၣ် မၤသးတၢ်ပျံၤတၢ်ယဲၢ် ဘၣ်မနုၤအဃိလဲၣ်န့ၣ် အဝဲတူၢ်ဘၣ်ဝဲဒၣ်ဒ်သိးဒီးတၢ်ကဟဲလၢအလီၢ်ခံန့ၣ်လီၤနၤ. ဒီးဖဲန့ၣ်လီၤဒုဒီး မ့မ့ၢ်လၢဖါတံၢ်တဂၤန့ၣ်တခီဒီး အဝဲတဲအါ ဖိဒိၣ်တဲဝဲ, တဲနၤတချုးဒံးဘၣ်တဲဝဲ, အံၤဒုဒီး ကဘၣ်လဲၤဃုဝဲသရၣ်လၢညါဒံးဘၣ်ဒီး ဘၣ်မနုၤအဃိလဲၣ်န့ၣ် ပှၤတဲလၢပလီၢ်တၢ်လီၢ်ခံန့ၣ်မ့ၢ်နီၤ, ဒ်သိးတၢ်အၢတၢ်သီအိၣ်လီၤ. အဃိန့ၣ် သးကလဲၤဃုဆိသရၣ်ဝံၤလီၤမးဒီး တဲသးကမ့ၢ်ထံၣ်နၤလၢခံသးကတဲနၤအါဘျီဒီး မ့မ့ၢ်လၢမိၤဆိဖးကစၢၢ်တခီဒီး အဝဲနၢ်ဟူတၢ်ဒ်န့ၣ်လီၤဒီး အဝဲသံကွၢ်ဒၣ်, ဖါတံၢ် ဖါတံၢ် ဖါတံၢ်တဲ, အိၣ်ခိးဆိ အိၣ်ခိးဆိတဲဝဲ, ယကသံကွၢ်နၤတဲဝဲ, ဒီးယကမၤစၢၤနၤဒၣ်ဝဲတဲ, ဖိဒိၣ်နမၤစၢၤယၤတသ့ဘၣ် သနာ်က့အီၤဒီး အဝဲကွၢ်ဒၣ် မိၤဆိဖးကစၢၢ်န့ၣ်ဒီး အတၢ်ဝံန့ၣ်လီၤ တံၤလီၤပဲပျိၢ်တခိၣ်န့ၣ်သုနီၤ. တဘျီဒီး ဖဲလီၤဒုဒီး အဝဲကွၢ်ဒီး ပှၤတဂၤဒီး မ့ၢ်မိၤဆိဧါ, မ့ၢ်တမိၤဆိဧါဒီး အဝဲကးဝဲတချုးယဘၣ်, အဝဲလဲၤဃုကရီဝဲဒၣ်လၢသရၣ်ဒီးလၢ အကျၢၤဝဲဒၣ်ဒ်သိးအနၢၤဝဲဒၣ်ပှၢ်သ့ၣ်တဖၣ်န့ၣ်သုနီၤ. ဒီးဖဲလီၤဒုဒီး မ့မ့ၢ်လၢမိၤဆိဖးကစၢၢ်တခီဒီး အဝဲကရီကိးတ့ၢ်ဝဲဒၣ် ဖါတံၢ်တဂၤန့ၣ် ဖါတံၢ်တဲဝဲ အိၣ်ခိး အိၣ်ခိးတဲဝဲ ယကသံကွၢ်ဆိနၤဝံၤလီၤမးလဲၤဃုတဲဝဲ, ဖိဒိၣ်တဲဝဲ, လၢယဒူယသဝီန့ၣ် တဲဝဲပှၢ်ယဲ မ့မ့ၢ်ဘၣ်လီၤန့ၣ် တဲတၢ်ဟဲလီၤအီၣ်တၢ်မၤမၤလီၤတဲ, အဃိန့ၣ် ယကလဲၤစံၣ်ဃုဆိတဲ, ဘၣ်မနုၤအဃိလဲၣ် နဲပှၤဒူဖိသဝီဖိ ပှၤမုၣ်လံၤမုၣ်ဘှၢ်န့ၣ်ဒုဒီး ပှၤကတၢထီၣ်ကတၢလီၤလၢာ်လံ တဲဝဲ, အတၢ်ဟးစံၣ်မှံဟးဖျိးလၢပှၤဒူပှၤသဝီအိၣ်လၢပှၢ်လၢ်မ့ၤလၢပှၢ်ကျါန့ၣ် တဲအိၣ်တဘျုးဒူၣ်လံ, အဃိန့ၣ်ဒု ကဘၣ်လဲၤဃုဆိလီၤ တဲဝဲဖိဒိၣ်, ဖါတံၢ်တဲ တလိၣ်ကိၢ်တဂ့ၤ တဲဝဲ, တၢ်ကျါန့ၣ်န့ၣ် ဖိဒိၣ်ကမၤစၢၤနၤဒၣ်ဝဲ နလဲၤဃုညါကဲကဲန့ၣ်န့ၣ် တထံၣ်ဘၣ်သ့လီၤ. အဃိန့ၣ် ဖိဒိၣ်အၢၣ်လီၤနၤ ဖိဒိၣ်ကမၤစၢၤနၤန့ၣ်တဲ, ကနၣ်, ပှၢ်ဖဲလီၤဒုဒီး ဖါတံၢ်တဂၤန့ၣ် ဆၢထၢၣ်အိၣ်ကနၣ်ညီကၠိဖိနၤ, ဖါတံၢ်ဂၤန့ၣ် အိၣ်ဆၢထၢၣ်ကနၣ်အိၣ်ဝဲတကၠိဖိတဘျီဒု ဖဲလီၤဒုဒီး အဝဲသံကွၢ်ဒၣ်ဖါတံၢ်တဂၤန့ၣ်နီၤ, တဲဒၣ် ဖါတံၢ်နတဲပျးန့ၢ်ဝဲနတၢ်ဂ့ၢ်ကီတကဲးနီၤ. ဒီးဖဲလီၤဒုဒီး မ့မ့ၢ်လီၤ ဖါတံၢ်တဂၤန့ၣ်တခီဒုဒီး အဝဲဒု တဲဝဲဒၣ်ဖါကစၢၢ်န့ၣ်, မ့ၢ်ကဲန့ၣ်ဟီဒုဒီးဖိဒိၣ်, ပကဆ့ၣ်နီၤလၢကျဲကပၤတစဲးဖိတဲဝဲ, ပကတဲသကိးဆိတၢ်တစဲးနီၤ. တဘျီဒီး ဖဲလီၤဒု အဝဲဆ့ၣ်နီၤဝဲဒၣ်လၢကျဲကပၤဒ်သိး သ့ၣ်ကူၣ်လီၤသ့ၣ် ပှၤပိာ်လီၤသ့ၣ်န့ၣ်သုနီၤ, သ့ၣ်ကူၣ်လီၤသ့ၣ်ဃ့အလိၤန့ၣ် ဆ့ၣ်နီၤဝဲဒၣ်ခံဂၤန့ၣ်လီၤဒုဒီး ဖဲလီၤဒုဒီး မ့မ့ၢ်လၢဖါတံၢ်တဂၤန့ၣ်ဒု အဝဲစးထီၣ်တဲပျးန့ၢ်ဝဲဒၣ်ဖါကစၢၢ်အတၢ်ဂ့ၢ်ကျိၤကီလီၤ. တဘျီဒု အဝဲတဲဒၣ် ဖိဒိၣ်တဲဝဲ, ပှၢ်ယဒူယသဝီန့ၣ်ယါ တဲဝဲ, ပှၤထီၣ်ပှၤဆီလီၤမၢ်တကးဒံးဘၣ်န့ၣ် ပှၤဖိဒံဖိသၣ်န့ၣ် လီၤမၢ်ထီၣ်တဘျုးဂၤလံ တဲဝဲ. အဃိန့ၣ်ဒုဒီး မုၢ်မ့ၢ်ဟါန့ၣ်ဒုဒီး ပှၤထံၣ်ဝဲဒၣ် ဒ်သိး တၢ်ဟဲလီၤတခါန့ၣ်ဒုဒီး သူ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 လီၤ. ဒီးပှၤခး ဒီးပှၤခးတထီၣ်, ဒီးပှၤမၤဒီးချံကွါဒီးအတၢ်န့ၣ်ဒု ဘၣ်ဒီးတသံဘၣ် တဲဝဲ. သနာ်က့န့ၣ်ဒုဒီး ပကဘၣ်မၤဒ်လဲၣ်န့ၣ်ဒု ပမၤတဘၣ်လီၤက့ဘၣ်. ဒီးအံၤဒုဒီး ပှၤမုၣ်လံၤမုၣ်ဘှၢ်တနီၤနီၤဒီး ကိးပသူကိးတူၢ်လီၤလၢဒူသဝီပူၤ, တဘျီတခီၣ်န့ၣ်ဒုဒီး ပှၤတၢ်န့ၣ်ဒု တၢ်တဲတၢ်ပိၢ်န့ၣ်လၢမုၢ်ဆါခီသ့ၣ်မနုၤန့ၣ်ဒု အဝဲဟဲလီၤပိာ်မၤဖုးတၢ်တဘျီတဘျီယံၤ တဲဝဲ. အဃိန့ၣ်ဒုဒီး ပှၤဒူသဝီအိၣ်န့ၣ် အဝဲတူၢ်ဝဲတကဲဘၣ် တနီၤနီၤန့ၣ် ဟးစံၣ်အိၣ်ဂ့ၤလၢပှၤဒူပှၤသဝီအိၣ် တဲဝဲ. တနီၤနီၤန့ၣ်ဒုဒီး အဝဲဒုဟးအိၣ်ဂ့ၤလၢပှၢ်လၢ်မံၤကျါဒီးအိၣ်ယံၤလီၤ. အဃိန့ၣ်ဒုဒီး ပဘၣ်ပျံၤဘၣ်ဖုးတၢ်အံၤဒီး ယဟဲဒီးယဘၣ်ယိၣ်မးလၢအဝဲ ကဟဲပိာ်မးယခံ ကထံၣ်ထွဲန့ၢ်ယခံလီၤ တဲတၢ်တဒုန့ၣ်. မ့ၢ်မတၤဒုလဲၣ် မတၤဒုလီၤဒု တယာ်တဘၣ်ယံၤဘၣ်နီၤ. ပှၢ်ဖဲလီၤဒုဒီး မ့မ့ၢ်လၢ မိၤဆိဖါကစၢၢ်တခီဒု ကနၣ်ဝဲဒၣ်ဖါတံၢ်တဂၤန့ၣ် တဲပျးန့ၢ်အီၤတၢ်ကီန့ၣ်သုနီၤ. တုၤမ့ၢ်လၢဖါတံၢ်တဂၤန့ၣ် တဲပျးန့ၢ်အီၤဝံၤလီၤဒုဒီး အဝဲတဲဝဲဒၣ်ဖါတံၢ်တဂၤန့ၣ် ဖါတံၢ်တလိၣ်ကိၢ်ဘၣ်. မ့ၢ်ကဲန့ၣ်တခီဒုဒီး ယကလဲၤမၤစၢၤနၤနီၤ. ဖိဒိၣ်တပှၢ်ကတၢၢ်ဧါ. တပှၢ်တၢၢ်လဲၣ် တလံၣ်အီၣ်နၤဘၣ်. နမ့ၢ်တလံၣ်အီၣ်နၤယၤဘၣ်ဒုတဲ, မ့ၢ်ယဲန့ၣ်ဒုဒီး ပကက့ၤကဒါလီၤ. ပှၢ်တဲဒၣ်လၢလၢန့ၣ် ပှၤမုၣ်လံၤမုၣ်ဘှၢ်ဒီး တချုးအီၣ်ဝီၤတဲ ဒူသဝီပူၤဒီး မုၢ်မ့ၢ်ဟါဟါန့ၣ်ဒီး အတၢ်န့ၣ်ဒုသီလီၤ. မုၢ်မ့ၢ်ဟါဟါဒီးသီလီၤ. ပှၢ်ယံာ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 ်လီၤဒီး ဘၣ်ဒီးပှၤတူၢ်အီၤတပ့ၢ်အီၤယံၤဘၣ်တဲ, တၢ်ပှၤဘုၣ်အီၣ်ထိၣ်ဘုၣ်အီၣ်ဆီဘုၣ်အီၣ်ထိးမး တန့ၢ်အီၤကျီၢ်ဖိပနၢ်ဖိန့ၣ်ဒုဒီး လၢညါဒုပဒူပသဝီဒု အိၣ်ဒီဒူၣ်ဝဲဖိဒိၣ်တဲ. သနာ်က့ဒု စးထီၣ်ဝဲဖဲတၢ်တဒုန့ၣ် ဟဲလီၤအီၣ်တၢ်လီၤဒုဒီး ပှၢ်အံၤတဲ ပဘုၣ်အီၣ်ဂ့ၤတၢ်န့ၣ်ဒုဒီး တပှၢ်ထီၣ်ဘၣ်တကးဘၣ်န့ၣ် အတၢ်န့ၣ်လီၤတိာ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 ်တုၤဒၣ်လဲာ်ဆီဖိတဘ့ၣ်မးလၢကကွဲအီၣ်က့ၤကလးန့ၣ်မးတအိၣ်လီၤဘၣ် ဖိဒိၣ်တဲဝဲ. အဃိန့ၣ်ဒုဒီး ပဟးဃုသရၣ်သနာ်က့န့ၣ် ပှၢ်သရၣ်ဒုဟဲတဲဝဲဖိဒိၣ်. သရၣ်န့ၣ် ဟဲတသရၣ်တကျါန့ၣ်ဒုဒီး အဝဲဒုဟဲဝဲန့ၣ် အတၢ်န့ၣ်ဒု မုၢ်ဘၣ်လီၤလီၤန့ၣ် သရၣ်ကျါန့ၣ် ကဲစံၣ်က့ၤလၢမုၢ်နၤတၢ်ခံးလၢအဒိအသဝီယဲလီၤတဲဝဲ. ဖဲလီၤဒုဒီး မ့မ့ၢ်လၢဖါကစၢၢ်တခီဒီး အဝဲတဲဝဲဒၣ် ဖါတံၢ်တဂၤန့ၣ်သုနီၤ, မ့ၢ်ယဲန့ၣ်ဒု တလိၣ်ဘၣ်တဲဝဲ, အတၢ်ကထံၣ်အီၤသး သးကမၤဘၣ်လီၤနီၤ. ပှၢ်ဖဲလီၤဒုဒီး အခံဂၤန့ၣ်ဒု ပိာ်ကျဲတခီခီ တဲတခီခီ ပိာ်ကျဲတခီခီ တဲတခီခီန့ၣ်သုနီၤ. တုၤမ့ၢ်လၢပိာ်ကျဲတခီခီ တဲတဲတဲလီၤဒုဒီး အတၢ်န့ၣ်ဒု လဲၤတုၤညီဝဲဒၣ်လၢအသဝီဃၢၤယဲလီၤတဘျီ. လဲၤတုၤဝဲဒၣ်လၢအသဝီဃၢၤတဘျီဒီး ဖဲလီၤဒုဒီး မ့မ့ၢ်လၢဖါတံၢ်တဂၤန့ၣ်ဘျီဒု အဝဲတဲဝဲဒၣ် မိၤဆိဖါကစၢၢ်န့ၣ်, ဖိဒိၣ်တဲ, နထံၣ်ယၤတဲဝဲလၢနထံၣ်ယၤပသဝီတဲဝဲ, ပှၢ်ပသဝီဒု မုာ်ဒုမုာ်တပှၢ်လီၤတဲဖိဒိၣ်တဲ, ဘၣ်မနုၤအဃိလဲၣ်န့ၣ်တဲ, တၢ်လၢပသဝီကပိာ်ကပၤန့ၣ် အါတက့ၢ်လၢကစၢၢ်လီၤတဲဝဲ, ကစၢၢ်န့ၣ်ဒုဒီး အဝဲဒု နကွၢ်ဒီး မုာ်မးအိၣ်လၢကစၢၢ်ခီၣ်ထံးန့ၣ်, ဒီးတၢ်ခုၣ်ယုာ်ကနၤလီၤ. သနာ်က့တခီဒုဒီး အဝဲဒုတမုာ်ဘၣ်တမံၤဝဲဒၣ်လၢ တၢ်ဟဲလီၤအီၣ်တၢ်တခါန့ၣ်, မ့ၢ်မတၤဒုးဟဲလီၤအီၣ်ဒၣ်လဲာ်ဒီး ပတသ့ၣ်ညါဘၣ်နီၤ. ဒီးဖဲလီၤဒုးဒီး မ့မ့ၢ်လၢဖါအုးစၢၢ်တခီဒုးဒီး ကွၢ်ဃီၤဝဲဒၣ် ကွၢ်ကၠိဝဲန့ၣ်သုနီၤ, သဝီတဖျၢၣ်ဒုး ဒ်သိးဖါတံၢ်တဂၤတဲအသိးန့ၣ် ဘၣ်သ့ၣ်သ့ၣ်ဒုးကမၢနီၤ. ဘၣ်မနုၤအဃိလဲၣ် နတၢ်သဝီဃၢၤဃၢၤန့ၣ်ဒုးဒီး အိၣ်ဝဲဒၣ်လီၤကစၢၢ်န့ၣ်ဒုး ကစၢၢ်အိၣ်လီၤဝဲအီၤလီၤဒုးဒီး သဝီဝံၤဒုးဘၣ်သ့ၣ်ဒုးကချံၣ်န့ၣ်သုနီၤ. ဒီးဖဲလီၤဒုးဒီး အဝဲသ့ၣ်ခံဂၤန့ၣ် လဲၤတခီခီတဲတခီခီ လဲၤတခီခီတဲတခီခီန့ၣ် လဲၤတဲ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 လီၤဒုးဒီး အတၢ်န့ၣ်ဒုး တုၤညီဝဲဒၣ်သဝီက့လီၤနၤ. တုၤလၢသဝီလီၤဒုးဒီး ဖဲလီၤဒုးဒီး သဝီန့ၣ်ဒုးဒီး တၢ်တဲအပိၢ်န့ၣ်ဒုးဒီး ဒ်သိးသဝီသးပှၢ်န့ၣ် တအိၣ်ဝဲက့ဘၣ်နီၤ. သဝီသးပှၢ်တအိၣ်ဘၣ်လီၤဒုးဒီး တၢ်မၤဟီဒုးလၢပှၤကဲဝဲဒၣ်ဒ်သိး သဝီ ဒ်သိးအခိၣ်နၢ်က့လီၤနီၤ, တမ့ၢ်သဝီသးပှၢ်ဘၣ်, သဝီအခိၣ်အနၢ်တမံၤလီၤနၤ. သဝီတဖျၢၣ်န့ၣ် အခိၣ်အနၢ်ဒ်သိး ပှၤဘၣ်မူဘၣ်ဒါန့ၣ်သုနီၤ, အိၣ်ဝဲဒၣ်တဂၤက့. ဒီးဖဲလီၤဒုးဒီး မ့မ့ၢ်လၢ ဖါတံၢ်လၢအဝဲဟဲက့ၤပိာ်သးခံလီၤဖါကစၢၢ်န့ၣ်ဒုးဒီး အဝဲဒုးတဲဝဲဒၣ်ဖါကစၢၢ်န့ၣ်နီၤ, တဲဒၣ်ဖိဒိၣ်ဧၢတဲဝဲ အံၤဒုးဒီး မ့ၢ်ကဲန့ၣ်တခီဒုးဒီး သးကလဲၤဝဲစုနၤလၢ ကဲဒၣ် သဝီအခိၣ်ဒိၣ်လီၤကတၢၢ်တဂၤန့ၣ်အိၣ်န့ၣ်တဲဝဲ သးကလဲၤတဲပၠးန့ၢ်ဝဲဒၣ် ဘၣ်ဃးဝဲဒၣ်ဒ်သိး တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်သုနီၤ. ပှၤဖဲလီၤဒုးဒီး မ့မ့ၢ်လၢ မိၤဆိဖါကစၢၢ်န့ၣ်ဒုး အဝဲတဲအၢ တဲဒၣ်န့ၣ်လီၤတဲဝဲ မ့ၢ်ကဲန့ၣ်တခီဒုးဒီး သးကလဲၤအိၣ်ဖဲန့ၣ်ယါနီၤ. တဘျီဒုးဖဲလီၤဒုးဒီး မ့မ့ၢ်လၢဖါတံၢ်တဂၤန့ၣ်ဒုး အဝဲဒုး လဲၤလီၤဝဲဒၣ်လၢ ဒ်သိးသဝီဒီတဖျၢၣ်အခိၣ်လီၤကတၢၢ်တဂၤန့ၣ်အိၣ်န့ၣ်သုနီၤ. သနာ်က့အီၤဒုးဒီး အဝဲသ့ၣ်တကိးဝဲဒၣ်သဝီသးပှၢ်ဘၣ်နၤ, အဝဲကိးဝဲဒၣ်သဝီဒ်သိးပှၤဘၣ်မူဘၣ်ဒါအခိၣ်န့ၣ်သုနီၤ. တဘျီန့ၣ်ဒီး ဖဲလီၤဒုးဒီး အဝဲဒုး လဲၤလဲၤလဲၤတုၤလီၤဒုးဒီး ဖဲလီၤဒုးဒီး မ့မ့ၢ်လၢဖါတံၢ်တဂၤန့ၣ်ဒီး ဒ်သိးသဝီလၢအခိၣ်ဒိၣ်တဂၤန့ၣ်ဒုး အဝဲဒုး ဒ်သိးအသးနံၣ်န့ၣ် တဘီပှၢ်သးထဲန့ၣ်ဘၣ်နီၤ. အဝဲသ့ၣ်ကိးလီၤသးလၢကၠီလီၤနၤ. တဘျီဒုးဒီး အဝဲလဲၤကိးဝဲဒၣ်ဝ့ၢ်ကၠီ ဝ့ၢ်ကၠီ. ပှၤဖဲလီၤဒုးဒီး မ့မ့ၢ်လၢသဝီခိၣ်ဒိၣ်တၢၢ်ကစၢ်တဂၤန့ၣ်တခီဒီး ကွၢ်လီၤဝဲအါ တၢ်ဒုးပုၢ်ဒ့တဂၤဒုး ဟဲလၢယအိၣ်မုာ်နီၤ ဟဲမၤမနုၤလဲၣ်. ပှၤဖဲလီၤဒုးဒီး မ့မ့ၢ်လၢ သဝီဒိၣ်တၢၢ်တဂၤန့ၣ် အခီဒုးဒီး အဝဲကိးဆၢဝဲဒၣ်န့ၣ်နီၤ, ကိးဆၢဝဲဒၣ် ဟၢ တဲဝဲ ဟဲဟဲထီၣ်လံတဲ ပုၢ်ဒ့တဲ ဘၣ်တမံၤမံၤဧါနီၤ. ဒီးဖဲလီၤဒုးဒီး အဝဲဒုး လဲၤထီၣ်ဝဲဒၣ်န့ၣ် လဲၤထီၣ်လီၤဒုးဒီး ဖဲလီၤဒုးဒီး မ့မ့ၢ်လၢ ဖါတံၢ်တဂၤန့ၣ်ခီဒီး အဝဲတဲပၠးန့ၢ်ဝဲဒၣ်သဝီခိၣ်ဒိၣ်တဂၤန့ၣ်သုနီၤ, တဲဒၣ်အံၤဒုးကၠီဧၢ တဲဝဲ, ဒီးယလဲၤဃုဝဲဒၣ်သရူးသရၣ်ဒုးတဲ တဘၣ်ဘၣ် သနာ်က့တခီဒုးဒီး လၢဖိဒိၣ်တဂၤတဲဝဲ, တဲဝဲဒၣ်တၢ်မၤစၢၤဝဲကသ့နၤတဲဝဲ, မၤစၢၤဝဲမ့ၢ်သ့ဒုးတဲဝဲ, အံၤဒုးဒီး ပကမုၢ်လၢ်အါကိးလီၤတဲဝဲ. ပှၤဖဲလီၤဒုးဒီး မ့မ့ၢ်လၢ ဒ်သိး သဝီခိၣ်ဒိၣ်တဂၤန့ၣ်ခီဒီး ကွၢ်လီၤဝဲ ဖိဒိၣ်တဂၤဒီး ညါဘီၣ်လီၤမး တဲဝဲ. ဒီးဖဲလီၤဒုး အဝဲတဲဝဲဒၣ်န့ၣ်နီၤ, တဲဒၣ်ဖါတံၢ်တဂၤန့ၣ် အဝဲဒုးကွၢ်ဒၣ် ဖါကစၢၢ်လီၤဒုး မၤသးဒ်သိး အဝဲဆိကမိၣ်ဆံးဝဲကဲးယဲနၤဧၢ, ဒ်သိးအဝဲဆိကမိၣ်မ့ၢ်အတၢ်တကျၢၤတကျါဘၣ်သၢ ဘၣ်မနုၤအဃိလဲၣ်န့ၣ် တၢ်ပှၤဟဲလၢညါလၢညါတကျါန့ၣ်ဟီဒုးဒီး အါတက့ၢ်လၢအသးပှၢ်အခိၣ်ဝါမဲပိာ်မုၣ်နၤတၢ်ခံးန့ၣ်ဒုးဒီး အိၣ်ခိးအိၣ်ခိးဒၣ်ဝဲက့ၤ စံၣ်လၢမုၣ်နၤတၢ်ခံးအဃိန့ၣ်ဒုး အဝဲထံၣ်ဒီးလၢဖါကစၢၢ်လီၤဒုးဒီး ဖါကစၢၢ်တခီဒီး အဝဲဒုးညါဘီၣ်ဒုးက့လီၤမးနီၤ. ဒီးညါဘီၣ်အဃိန့ၣ်ဒုး အဝဲဆိကမိၣ်အဝဲတၢ်အံၤဒုးတကဲအီၤဘၣ်, ဘၣ်သ့ၣ်သ့ၣ်န့ၣ်ဒုးဒီး အဝဲဒုးကဘၣ်က့ၤစံၣ်ဒီးလၢမုၣ်နၤခီယလီၤ, အဝဲဆိကမိၣ်ဝဲဒၣ်ဒ်န့ၣ်နၤ. ဆိကမိၣ်ဝဲဒၣ်ဒ်န့ၣ်တဘျီဒီး ဖဲလီၤဒုးဒီး မ့မ့ၢ်လၢဖါကစၢၢ်န့ၣ်ဒုးဒီး အဝဲဒုး တဲဝဲဒၣ် ဒ်သိးသဝီခိၣ်တဂၤန့ၣ် တဲဒၣ်အါ ဖါတံၢ်ဧၢ တဲဝဲ, အံၤဒုးဒီးတလိၣ်ကိၢ်တဂ့ၤ, တလိၣ်သူၣ်ကိၢ်သးဂီၤတဂ့ၤ, တဲလီၤဝဲဒၣ်နဒူဖိသဝီဖိန့ၣ်တဲဝဲ, ဒီးတဲအီၤနဒူဖိသဝီဖိမ့ၢ်ဝံၤလီၤဒုးဒီးတဲ, တၢ်သ့ၣ်တရဲၣ်န့ၣ် သးမူသးဒါလီၤ, သးကမၤစၢၤသုဒၣ်ဝဲနီၤ. ဒီးဖဲလီၤဒုးဒီး မ့မ့ၢ်လၢ ပှၤဒ်သိးသဝီခိၣ်တဂၤန့ၣ်သုနီၤ, အဝဲဒုးလဲၤဝဲဒၣ်လၢဒ်သိးပှၤဒူဖိသဝီဖိ တၢ်ဒူဖိသဝီဖိတမ့ၢ်ဒိၣ်ဘၣ်ယၤဘၣ်ဒီး လဲၤဝဲဒၣ်လၢဟံၣ်တဂၤတဂၤတဂၤတချုးမုၢ်ဟါန့ၣ်သုနီၤ. လဲၤလီၤဒုးဒီး အဝဲတဲဝဲဒၣ်န့ၣ် တဲဒၣ်အံၤဒုးဒီး ဒီးဒိၣ်မုၢ်ဘှၢ်ဒိၣ်ဖုဘှၢ်သ့ၣ်ဧၢ တဲဝဲ အံၤဒုးဒီး ပဒူဖိသဝီဒုးဒီး သရၣ်ဟဲတဂၤလီၤ, သရၣ်တဂၤဒုးဒီး နအီၣ်ဘူၣ်တဘူၣ်ဒုးတဲတဘၣ်ဘၣ်, သရၣ်တဂၤဒုးညါဘီၣ်က့လီၤမးနီၤ. ပှၤဖဲလီၤဒုးဒီး မ့မ့ၢ်သဝီ ဒ်သိးပှၤဒူဖိသဝီဖိတခီဒီး အဝဲတဲဝဲဒၣ်န့ၣ်နီၤ, တဲဒၣ်အါ ဒီးဒိၣ်ဖုဧၢ တဲဝဲ, ဒီးနအီၣ်ဘူၣ်တဘူၣ်တခီဒုးဒီးတဲ, တယာ်တဘၣ်လီၤဘၣ်တဲ, အံၤဒုးဒီး ယံာ်ယံာ်ယံာ်ဒုးဝဲဒုး ပကဘၣ်ပျီလီၤ, ပမ့ၢ်တပျီဘၣ်ဒုး ပဝဲပဘၣ်ပျံၤလၢတၢ်ကဟဲလီၤအီၣ်ဂ့ၤလၢပဒံၣ်ပဖိတဲ, ဒီးပဒံၣ်ပဖိဒီးဆ့ထဲဒီး ဘၣ်လၢဘၣ်ဟးကူးအီၣ်ဟးဖဲးအီၣ် ဟးကိးဘုဟးကိးဟုအဃိန့ၣ်ဒီး ပဘၣ်ကိၢ်တၢ်လၢအဂီၢ် ပဘၣ်သူၣ်ယိၣ်သးယူၣ်တၢ်လၢအဂီၢ်ယဲနီၤ. ပှၢ်ဖဲလီၤဒုဒီး မ့မ့ၢ်လၢ ဒ်သိးတဝီဒိၣ်ကတၢၢ်တဂၤန့ၣ်ခီဒီး အဝဲတဲဝဲဒၣ်န့ၣ် တဲအါတလိၣ်လီၤဘၣ်တဲဝဲ, မ့ၢ်ကဲန့ၣ်တခီဒီး ပကမုၢ်လၢ်အါကိးစ့ၢ်ကီးဖိဒိၣ်တဂၤအံၤ မ့ၢ်ကဲထီၣ်တကဲထီၣ်န့ၣ်သုနီၤ. ဒီးတုၤမ့ၢ်လၢအဝဲသ့ၣ်တဲအိၣ်ကိးလီၤသးဝံၤလီၤဒုဒီး တၢ်န့ၣ်ဒုဟဲက့ၤဝဲဒၣ်လၢဟံၣ်န့ၣ်နီၤ. ဟဲက့ၤဝဲဒၣ်လၢဟံၣ်တဘျီဒုဒီး ဖဲလီၤဒုဒီး မ့မ့ၢ်လၢ မိၤဆိဖါကစၢၢ်တခီဒုဒီး ဆၢကတီၢ်ဘၣ်ဝဲဒၣ်လၢမုၢ်ဘၣ်န့ၣ်သုနီၤ. မုၢ်ဘၣ်တဘျီဒုဒီး အဝဲလဲၤလီၤဝဲဒၣ်လၢ ဒ်သိး တၢ်ကပၤကပၤန့ၣ်နၤဧၢ, ဒ်သိးသဝီကပၤကပၤန့ၣ် ဟးဃုစၢ်ဝဲဒၣ်ရီၤရီၤနၤ. ပှၢ်ဟးဃုစၢ်ဝဲဒၣ်ရီၤရီၤသနာ်က့န့ၣ်ဒုဒီး မ့မ့ၢ်လၢ တၢ်သဝီတဖျၢၣ်န့ၣ် အကပိာ်အကပၤမ့ၢ်ကွၢ်လၢ တၢ်လူၢ်ဒီခိၣ်အီၤဒုဒီး အိၣ်အါဖဲကစၢၢ်ယံလီၤနီၤ. ဒီးဖဲလီၤဒုဒီး အဝဲဒု ဟးဃုစၢ်လီၤဒုဒီး ကွၢ်ထီၣ်ဝဲဒၣ်လၢကစၢၢ်န့ၣ်, တၢ်လၢ သဝီတဖျၢၣ်ဒုဒီး အိၣ်ဝဲဒၣ်တၢ်လီၢ်တတီၤဒု, ကစၢၢ်အိၣ်ဝးဘၢမးဝးဝးလီၤ. မ့ၢ်ဘၣ်သ့ၣ်သ့ၣ်န့ၣ်ဒုဒီး ကစူၤကစၢၢ်ကစၢ်ကစၢၢ်ဟီ, မ့ၢ်အကစူၤကစၢၢ်ကစၢ်ကစၢ်သ့ၣ်တဖၣ်န့ၣ်တခီဒုဒီး အဝဲဒု ဟဲလီၤဃုအီၣ်တၢ်လၢဒူပူၤသဝီပူၤတခီဧါနီၤ. အဝဲဆိကမိၣ်ဝဲဒၣ်ဒ်န့ၣ်လီၤနီၤ. ဆိကမိၣ်ဝဲဒၣ်ဒ်န့ၣ်တဘျီဒုဒီး ဖဲလီၤဒုဒီး အဝဲဒု ဟးဃုကွၢ်ဝဲဒၣ်ယၢ်ဟီယၢ်ဟီ တၢ်မုၢ်အိၣ်ဒံးဖဲန့ၣ်ဆၢကတီၢ်, ဃုကွၢ်ဝဲဒၣ်ယၢ်ဟီယၢ်ဟီယၢ်ဟီလီၤဒုဒီး တၢ်န့ၣ်ဃုကွၢ်ဃုကွၢ်ဃုကွၢ်လီၤဒု, ပှၢ်ဖဲလီၤဒုဒီး အိၣ်တရံးဖိန့ၣ်သုနီၤ. အိၣ်တရံးဖိလီၤဒုဒီး ဆိကမိၣ်ဝဲဒၣ်အံၤဒုဒီး ဆၢကတီၢ်ခါခါဒု ဘၣ်သ့ၣ်သ့ၣ်ဒု အတၢ်တဟဲလီၤအီၣ်တၢ်တက့ၢ်ဘၣ်. ပှၢ်တဟဲလီၤအီၣ်တၢ်ဘၣ်လီၤဒုဒီး အဝဲက့ၤထီၣ်ဆိဝဲဒၣ်လၢသဝီခိၣ်ဒိၣ်ကတၢၢ်တဂၤန့ၣ်ဟံၣ်န့ၣ်နီၤ. က့ၤထီၣ်လီၤဒုဒီး အဝဲဒု မ့မ့ၢ်လၢ သဝီခိၣ်ဒိၣ်ကတၢၢ်တဂၤန့ၣ်တခီဒီး အဝဲထံၣ်ထီၣ်ဝဲဒၣ်မိၤဆိဖါကစၢၢ်လီၤဒုဒီး အိၣ်ဂ့ၤဆိကမိၣ်ဒၣ်အံၤဒုဒီး ပှၤတဂၤဒု မ့ၢ်အထံၣ်တၢ်တမံၤမံၤလံဧါ, မ့ၢ်အကက့ၤလီၤဧါ, အဝဲဒုစးဆိဝဲဒၣ်လံ သဝီခိၣ်ဒိၣ်ကတၢၢ်ကစၢ်တဂၤန့ၣ် အတဲဒၣ်ဖိဒိၣ်တဲဝဲ, အံၤဒုနကက့ၤလီၤဧါ. ပှၢ်ဖဲလီၤဒုဒီး မ့မ့ၢ်လၢမိၤဆိဖါကစၢၢ်တခီဒီး ဖါတံၢ်ပက့ၤဒံးဝဲလဲၣ် တဲဝဲ ပမၤခုၣ်လီၤက့ၤနဒူနသဝီတဝံၤဒုဒီး ပမၤခုၣ်လီၤက့ၤနဒူနသဝီမ့ၢ်ဝံၤမး ပမ့ၢ်ဘၣ်က့ၤဒီးပကက့ၤဧါနီၤ. အတဲဒၣ်သ့ၣ်ညါဝဲလဲၣ်ဆိသး, နဟဲက့ၤဘျီဒု မ့ၢ်ဆိကမိၣ်နကက့ၤလီၤညါ, ပှၢ်လၢသူၣ်ဆံးသးဆံးလၢာ်ဒီးဖိဒိၣ်တဲဝဲ, ဘၣ်မနုၤအဃိလဲၣ် တဲလၢညါန့ၣ်ဒုဒီး ပဟးဃုကိးဝဲဒၣ်တရူးတရၣ်လၢ်န့ၣ်ဒု အတၢ်န့ၣ်ဒု အိၣ်မုၢ်နၤခီလီၤဒုဒီး အဝဲဟဲက့ၤဝံထီၣ်ထၢၣ်လီၤဒု အဝဲက့ၤလိာ်က့ၤဃီလၢအဒိသဝီန့ၣ် ပတသ့ၣ်ညါတၢ်ခိၣ်တၢ်ခံတၢ်နီတမံၤမံၤဘၣ်မး. အဃိန့ၣ်ဒုဒီး နဲဒီးနဟဲက့ၤဒီး ပဆိကမိၣ်ဒီးလၢနကက့ၤသဒၣ်ပှၤ အဃိန့ၣ်ဒု ပမုၢ်လၢ်အါကိးနၤလီၤ ဖိဒိၣ်. တလိၣ်ဘၣ်ဖါတံၢ်တဲဝဲ. ဒီးဖဲလီၤဒုဒီး မ့မ့ၢ်လၢမိၤဆိဖါကစၢၢ်န့ၣ်ဒုဒီး အဝဲဒုတဲအိၣ်သကိးတၢ်လီၤ တဝီသးပှၢ်ဝံၤလီၤဒုဒီး ဖဲလီၤဒုဒီး အဝဲတဲဒၣ်တဝီသးပှၢ်လီၤလံ တဲဒၣ်အံၤဒုဒီး ဖါတံၢ်ဧၢတဲဝဲ မ့ၢ်ကဲန့ၣ်တခီဒု သးကလဲၤလီၤခိးဝဲဒၣ် သုတဲတၢ်တဒုန့ၣ်ထံၣ်, ဒီးဘၣ်မနုၤအဃိလဲၣ် မုၢ်အီၤဒီးလီၤထီၣ်ဖးဒိၣ်လံ တဲဝဲ မုၢ်အီၤဒီးဒ်သိးထံၣ်လီၤခီၣ်ထံးတစဲးတစဲးလီၤ. အဃိန့ၣ် မုၢ်ဘၣ်ဒီးဖးဒိၣ်လံအဃိန့ၣ် ဒုဘၣ်သ့ၣ်ဆၢကတီၢ်လၢအဝဲဟဲလီၤဃုအီၣ်တၢ်ဆၢကတီၢ်ကဘၣ်လံအသး ဒီးယကလဲၤခိးဆိအီၤတထံၣ်နၤ. ဒီးဖဲလီၤဒုဒီးအဝဲဒု ပိာ်ထီၣ်ဝဲသးခံ ပိာ်ထီၣ်လီၤဝဲအခံန့ၣ်သုနီၤ အဝဲဝံထီၣ်ဝဲဒၣ်ဒီးထၢၣ်လီၤကျိလီၤဒု အဝဲဒု ပိာ်ထီၣ်ဝဲဒၣ်ကျဲန့ၣ်, ပိာ်ထီၣ်ဝဲဒၣ်ကျဲလီၤဒုဒီး အဝဲလဲၤလီၤဝဲဒၣ်န့ၣ် လဲၤလီၤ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 ဒု အတၢ်န့ၣ်တုၤညီဝဲဒၣ်လၢတဝီကံၢ်သးန့ၣ်ယါ တုၤဝဲဒၣ်တဝီကံၢ်သးလီၤဒုဒီး ဖဲလီၤဒုဒီး အဝဲကွၢ်ဝဲဒၣ်တၢ်ကပိာ်တၢ်ကပၤ ဟးဃုစၢ်ကွၢ်ဝဲဖဲအကပိာ်ကပၤသဝီကပိာ်ကပၤယလီၤ. ဃုစၢ်ကွၢ်ဝဲဒၣ်ဝးဝးန့ၣ်နၤ, ပှၤဃုစၢ်ကွၢ်ဃုစၢ်လီၤဒုဒီး ဖဲလီၤဒုဒီး အဝဲဆိကမိၣ် တၢ်အံၤဒုဒီး တၢ်ခံးဒိၣ်လံ, တၢ်ခံးယီၤလံမုၢ်. အဃိန့ၣ်ဒုဒီး ကဘၣ်စံၣ်ထီၣ်အိၣ်လၢသ့ၣ်ခံဒ်သိး တဝီကပၤသ့ၣ်ဖးဒိၣ်အိၣ်ယဲနီၤ, ဒီးကဘၣ်စံၣ်ထီၣ်အိၣ်ညီသ့ၣ်ခံတစဲးဖိအသး မ့ၢ်ထီၣ်စံၣ်အိၣ်ဘၣ်ဒုဒီး ခဲကဒီးကဲအီၣ်တၢ်တမံၤမံၤတမံၤမံၤဒီး တဘျီဒုဒီး ဖဲလီၤဒုဒီး အဝဲဆိကမိၣ်ဝဲဝံၤလီၤဒု အဝဲထံၣ်ဝဲဒၣ်လီၤသ့ၣ်တထူၣ်န့ၣ်ဒုဒီး အိၣ်ဒီးအပိၢ်ဘၣ်ဒီးက့နၤ, သ့ၣ်တထူၣ်န့ၣ်တခီဒုဒီး တၢ်ဆ့ၣ်နီၤအိၣ်ကကနးနးလီၤ. ဒီးတဘၣ်တ့အီၤန့ၢ်ဝဲဒၣ်အလီၢ်ကျဲဘၣ်နီၤ. ဒီးဖဲလီၤဒုဒီး အဝဲဒု လဲၤထီၣ်ဝဲဒၣ်လၢသ့ၣ်ခံန့ၣ် လဲၤထီၣ်ဝဲဒၣ်သ့ၣ်ခံလီၤဒုဒီး အဝဲဒု ဆ့ၣ်နီၤအိၣ်ဝဲဒၣ်န့ၣ်နီၤ, အိၣ်အိၣ်အိၣ်ခိးအိၣ်ခိးအိၣ်ခိးလီၤဒု ပှၢ်တၢ်န့ၣ်ဒုဒီး ဒီးတနၤကျၢၤန့ၣ်ဒုဒီး အဝဲဒု တထံၣ်ဝဲဒၣ်ဘၣ်နၤ, တထံၣ်ဝဲဒၣ်တၢ်ဟဲနီတမံၤမံၤဘၣ်. ဒီးအိၣ်ခိးအိၣ်ခိးအိၣ်ခိးဒီးတနၤကျၢၤ တထံၣ်ဝဲတၢ်ဟဲဘၣ်လီၤဒုဒီး တၢ်န့ၣ်ဘိးဟီၣ်ကဒါဒီးလၢ မုၢ်ဝါထီၣ်တကပၤနၤဧၢ. ဘၣ်မနုၤအဃိတၢ်တဟဲဘၣ်လဲၣ်န့ၣ် ခီဖျိဒ်သိးတၢ်နၢဘၣ်ဝဲဒၣ်မိၤဆိဖါကစၢၢ်အကၠိန့ၣ်သုနီၤ. တၢ်နၢဘၣ်ဝဲဒၣ်မိၤဆိဖါကစၢၢ်အကၠိလီၤဒုဒီး ဒ်သိးမိၤဆိဖါကစၢၢ်အီၤဒုဒီး အစိအကမီၤဒုဒိၣ်တစဲးအဃိန့ၣ်ဒုဒီး ဖဲလီၤဒုတၢ်ဟဲနုာ်တဘူၣ်ယံၤဘၣ်နၤ. သနာ်က့တခီဒီး အတုၤကဒါဒီးလၢဖးဖီမုၢ်သကွၢ်မုၢ်ဘူးလၢမုၢ်ကဝါထီၣ်ဂ့ၤတကပၤန့ၣ်သုနီၤ. ဖဲန့ၣ်ဆၢကတီၢ်လီၤဒီး ဒ်သိး တၢ်ဟဲလီၤယီၢ်ဝဲဒၣ်သ့ၣ်လၣ်ဝၣ်လၣ်န့ၣ် သ့ၣ်ဒ့ဝၣ်ဒ့န့ၣ် သီၣ်မးပြဲးပြး ပြဲးပြး ပှၢ်ဖဲလီၤဒီး မိၤဆိဖါကစၢၢ်န့ၣ် ကွၢ်လီၤဝဲ အတၢ်န့ၣ်ဒုဖျါသူသူ ဖျါဒုဖျါနီၤ ဖျါဒီးဒိၣ်ယံၤဘၣ်နၤ. သနာ်က့မ့ၢ်ပှၤကူ ပှၤကညီအတၢ်မုၢ်ဒ်သိးမုၢ်ဝါထီၣ် ထံၣ်လီၤခီၣ်ထံးအီၤကဲကဲယံာ်လံ တၢ်တဲအပိန့ၣ်ဒု ဒီးဖဲလီၤဒုဒီး အဝဲဒု ဒ်သိးလူၤက့မါဆ့ၣ်န့ၣ်သုနီၤ ပှၢ်ဖဲလီၤဒုဒီး မိၤဆိဖါကစၢၢ်ဆိကမိၣ်ဝဲတၢ်အံၤဒု မ့ၢ်ခးဒု ကဘၣ်ဒီးဖုးလၢပှၤကူပှၤကညီဧါ. သနာ်က့တခီဒီး တၢ်ဟဲလီၤဖျါသူသူတခါန့ၣ်ဒု ဟဲလီၤလံနၤ. မ့ၢ်ပှၤကူပှၤကညီဒု တယာ်တဘၣ်ယံၤဘၣ်နီၤ. ဒီးဖဲလီၤဒုဒီး ပှၢ်မိၤဆိဖါကစၢၢ်န့ၣ်ဒု တခးဘၣ် တခးတခးလီၤဒု အဝဲအိၣ်ဒီးဝဲဒၣ်န့ၣ် အဝဲဘၣ်မနုၤအဃိလၢတခးဘၣ်န့ၣ် ခီဖျိလၢအဝဲမ့ၢ်ခးဒု ဘၣ်ယိၣ်ဝဲဒၣ်ကဘၣ်ဝးသဝီဖိန့ၣ်သုနီၤ. ဒီးအဝဲအိၣ်အိၣ်လီၤဒုဒီး ဖဲလီၤဒုဒီး တၢ်တဒုန့ၣ်ဒု တၢ်တဲအပိန့ၣ်ဒုဒီး အဝဲဒုကဘၣ်လဲၤဖၠးဝဲဖဲမိၤဆိဖါကစၢၢ်အိၣ်ဝဲဒၣ် သ့ၣ်တထူၣ်န့ၣ် ဖၢလၢယလီၤနၤ. ဒီးဖဲလီၤဒုဒီး မ့မ့ၢ်လၢတၢ်တဒုန့ၣ်ဒုဒီး အဝဲကဘၣ်လဲၤဖၠးဝဲလၢတၢ်ဖၢလၢအဃိန့ၣ် ခီဖျိလၢ မိၤဆိဖါကစၢၢ်န့ၣ်ဒုဒီး အတၢ်အူတၢ်ပီနၢၤယံၤနီၤ. အတၢ်အူတၢ်ပီဒီးနၢၤယံၤ, အတၢ်ဂ့ၤတၢ်ဝါဒီးကအိၣ်ယံၤနီၤ ဖုအံၤသ့ဟ့ၣ်ဒုးပာ်ယၤအဃိန့ၣ်ဒု ပှၢ်ဖဲလီၤဒုဒီး မ့မ့ၢ်လၢတၢ်တဒုန့ၣ်ဒုဒီး အဝဲကလဲၤဃီၤဝဲဒၣ်န့ၣ်နၤဧၢ, ကလဲၤဃီၤဝဲပှၤဖၢလၢ်န့ၣ်ဒုဒီး လဲၤဃီၤဝဲတဘူၣ်ယံၤဘၣ်နၤ. လၢမ့ၢ်လၢဃီၤကးဘူးဝဲန့ၣ်ဒု အဝဲဒ်သိးအပျံၤတၢ်န့ၣ် အဝဲက့ၤသုးက့ၤအခံန့ၣ်, က့ၤသုးက့ၤအခံဘျီဒီး ဖဲလီၤဒုဒီး အတၢ်န့ၣ်ဒု မိၤဆိဖါကစၢၢ်တခီဒီး အဝဲအိၣ်ခိးဝဲဒၣ်န့ၣ်သုနီၤ, အိၣ်ခိး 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 အိၣ်ခိးလီၤဒု ပှၢ်တရံးဖိလီၤဒုဒီး အတၢ်န့ၣ်ဒု အဝဲထံၣ်ဝဲဒၣ်လၢတၢ်တဒုန့ၣ်ဒု က့ၤသုးကဒါလီၢ်ခံန့ၣ်ဖးယံာ်ညါနၤ. ပှၢ်က့ၤသုးကဒါလီၢ်ခံဖးယံာ်လီၤဒီး မိၤဆိဖါကစၢၢ်ဆိကမိၣ်တၢ်ဒု တမ့ၢ်ပှၤကူပှၤကညီဘၣ်. အဝဲကဟဲဝဲဖၢလၢ်ဒီးဟဲဝဲတဘူၣ်ဒိၣ်ဒိၣ်. မ့မ့ၢ်ပှၤကူပှၤကညီဒီး အဘၣ်ပျံၤတၢ်ထဲထဲဝဲလဲၣ်. တဘျီဒီးမိၤဆိဖါကစၢၢ်န့ၣ် ဟံးထီၣ်ဝဲဒၣ်အကျိန့ၣ်, လၢဟံးထီၣ်ဝဲဒၣ်အကျိဖဲန့ၣ် ခးလီၤဝဲဖဲထံၣ်ဧါ ပှၢ်ဖဲလီၤဒုဒီး တုၤမ့ၢ်လၢခးလီၤဝဲဝံၤလီၤဃီလီၤဒုဒီး အတၢ်ကိးမးအိၣ် နၤယါန့ၣ် ပှၢ်ဖဲလီၤန့ၣ် အတၢ်က့ၤဃ့ထီၣ်ဝဲဒၣ်လၢ ပှၢ်လၢ်ကျါန့ၣ်သုနီၤ, က့ၤဃ့ထီၣ်ဝဲဒၣ်လၢပှၢ်လၢ်ကျါလၢတဝီခိၣ်ထီၣ်န့ၣ် ပှၢ်ဒ်သိးဒီးဟီၣ်ခိၣ်ဃိးန့ၣ်ဝဲန့ၣ်ဒု ဒီးတကးဒံးဘၣ်န့ၣ်ဒုဒီး မ့မ့ၢ်လၢမိၤဆိဖါကစၢၢ်န့ၣ်ဒုဒီး အဝဲအိၣ်ဝဲဒၣ်သ့ၣ်ခံန့ၣ်ဒုဒီး တၢ်ဒ်သိးဟီၣ်ခိၣ်ဃိးလီၤဒုဒီး မိၤဆိဖါကစၢၢ်ညါက့ၤက့ၤဒီး အိၣ်လၢသ့ၣ်ခံလီၤဒုဒီး အဝဲဒုအသ့ၣ်ဃိးဝဲယဲန့ၣ် ပှၢ်ဖဲလီၤဒုဒီး ဒ်သိးတၢ်သီၣ်ဒ်သိးပှၤ စံၣ်ထီၣ်သီၣ် စံၣ်ထီၣ်သီၣ် တမ့ၢ်စံၣ်ထီၣ်သီၣ်ဖိသၣ်ဘၣ်နီၤ, စံၣ်ထီၣ်သီၣ်ဒ်သိး တၢ်ဖးဒိၣ်ကံကီၤကံတဒုနၤ. ဒီးဖဲလီၤဒုဒီး မ့မ့ၢ်လၢမိၤဆိဖါကစၢၢ်န့ၣ်ဒီး အဝဲဆိကမိၣ်ဒီး အီ တၢ်တဒုဒု တမ့ၢ်တၢ်ဆံးအီၤဖိဘၣ်သၢ ပှၢ်က့ၤထီၣ်စံၣ်မးန့ၣ်ဒီး တၢ်န့ၣ်သီၣ်မးရူရူရၤရၤန့ၣ်နၤဧၢ. ဒီးတကးဒံးဘၣ်န့ၣ်ဒု အသ့ၣ်ဝၣ်ကျါန့ၣ် ဒ်သိး အတၢ်ဃိးတကးဒံးဘၣ်န့ၣ်ဒု ဖဲလီၤဒုဒီး ဒ်သိးအတၢ်သီၣ်ဒ်သိး ကၢၢ်လၢ်န့ၣ်သုနီၤ, ဟီၣ်ခိၣ်လာ်ကၢၢ်လၢ်န့ၣ် အတၢ်လီၤသီၣ်မးယါန့ၣ်န့ၣ် ပှၢ်ဖဲလီၤဒု အမိၤဆိဖါကစၢၢ်န့ၣ် ဆိကမိၣ်ထီၣ်ဝဲဒၣ်လၢအသးအိၣ်ဃဲဒီးယလီၤ. အီ တၢ်တဒုဒုဒီး အဝဲဒု ဝဲယဖၢလၢ်တဘူၣ်ဘၣ်. အဃိန့ၣ်ဒုဒီး ယကဘၣ်မၤတုၤလၢအသံလီၤ. ယမ့ၢ်တမၤတုၤလၢအသံဘၣ်ဒုဒီး ဘၣ်သ့ၣ်ဒီး အဝဲကဟဲလီၤအီၣ်ဒၣ်ပှၤဒူပသဝီပူၤ ထီဘိဆီဖိအကူအကညီဒီး ယံာ်ယံာ်ဒီးကလၢၤဘၣ်ဖုး. တဘျီဒီးဖဲလီၤဒုဒီး အဝဲဒုတုၤမ့ၢ်လၢအဝဲ ထံၣ်ဝဲတၢ်ဒုန့ၣ် က့ၤထီၣ်လီၤဒုဒီး တၢ်န့ၣ်ဒု ဖဲလီၤဒုဒီး က့ၤထီၣ်ဒ်သိးဟီၣ်ခိၣ်ဃိးန့ၣ်သုနီၤ. မ့မ့ၢ်လၢဖါကစၢၢ်တခီဒုဒီး အဝဲဒု သူၣ်တမံသးတမံဒံးဘၣ် တဘျီဒု သူၣ်တမံသးတမံဘၣ်လီၤဒုဒီး ကဘၣ်အိၣ်ခိးခးဒံးဝဲဒၣ်လၢခံဒံး ကဘၣ်အိၣ်ခိးမၤသံဝဲတုၤလၢအသံမးဒုဒီး အဝဲသးကမံဝဲန့ၣ်သုနီၤ. ဒီးဖဲလီၤဒုဒီး တုၤမ့ၢ်လၢအဝဲဒု အိၣ်ခိးဝဲတၢ်တဂီၤ တၢ်တနၤတၢ်တဂီၤန့ၣ်ဒုဒီး တၢ်န့ၣ်မုၢ်ဝါန့ၢ်အီၤလံအဃိန့ၣ်ဒုဒီး ဖဲလီၤဒု တၢ်တဲဒီးဝဲဒၣ်မ့မ့ၢ်လၢ မိၤဆိဖးကစၢၢ်န့ၣ်ဒုဒီး အဝဲဒုး မုၢ်ဝါလီၤဒီး အဝဲဟဲက့ၤလီၤဝဲဒၣ်န့ၣ်သုနီၤ. ဟဲက့ၤလီၤဒုဒီး အဝဲဟဲက့ၤကွၢ်ဝဲဒၣ်ဒ်သိးခးတၢ်လီၢ်န့ၣ် ကွၢ်ဝဲဒၣ်အခးတၢ်လီၢ်န့ၣ်ဒုဒီး ဖဲလီၤဒုဒီး ဒ်သိး တၢ်ဆူၣ်လီၤတဲာ်မးတစှီၤန့ၣ်နၤ. ထံၣ်ဝဲတၢ်ဆူၣ်လီၤတဲာ်တစှီၤန့ၣ်ဒုဒီး တဒ်သိးတၢ်ဆူၣ်ဂုၤဂၤဘၣ် လီၤဃာ်မးဒၣ်ဘီၣ်သိၣ်ဆူၣ်န့ၣ်. ဒီးဖဲလီၤဒုဒီး မ့မ့ၢ်လၢမိၤဆိဖးကစၢၢ်တခီဆိကမိၣ် တၢ်မနုၤဘၣ်သ့ၣ်ဒုး မ့ၢ်ဘီၣ်သိၣ်ဝံၤဘီၣ်သိၣ်နၤဟဲနီၤအီၣ်တၢ်ခီဧါ. မ့တမ့ၢ်ဘၣ်တခီဒုဒီး တၢ်အဒိသဝီဒီး ပှၢ်အိၣ်ဝးဝးဝ့ၢ်ဝ့ၢ်အဃိန့ၣ် ပှၢ်ကစၢ်ဟဲလီၤခီဧါနီၤ. အဝဲဆိကမိၣ်ဝဲဒၣ်တၢ်ခံထံၣ်န့ၣ်လီၤ. ဒီးမ့မ့ၢ်လၢ ဒ်သိးမိၤဆိဖးကစၢၢ်န့ၣ်ဒုဒီး အဝဲဒုးဆိကမိၣ်ဝဲဝံၤလီၤဒုး အဝဲက့ၤဝဲဒၣ်ယ့ၢ်လီၤနၤ. အဝဲက့ၤလီၤဒုဒီး က့ၤက့ၤက့ၤလီၤ တၢ်မုၢ်ဝါလံဒီးနီၤ. မုၢ်ဝါတဘျီဒုဒီး ဖဲလီၤဒုဒီး အဝဲဒုး မ့မ့ၢ်လၢပှၤဒူဖိသဝီဖိန့ၣ် ထံၣ်ဒီးဝဲဒၣ်ဖးကစၢၢ်က့ၤလီၤလီၤဒုဒီး အဝဲသံကွၢ်သံဒိးဝဲန့ၣ် တၢ်ဝဲမုၢ်ဘှါသ့ၣ်ညါတၢ်နီၤ. ဘၣ်သးသံကွၢ်တၢ်တကဲလီၤလံဒီး တုၤမ့ၢ်ထံၣ်ဒီးပှၤကူပှၤကညီလီၤဒီး အဝဲသံကွၢ်ဒၣ်န့ၣ် အတဲဒၣ်ဖိဒိၣ်တဲဝဲ, ဒီးကလဲၣ် နလဲၤအိၣ်ခိးတၢ်မနုၤကအု မၤသးကလဲၣ်တဲဝဲ, နထံၣ်တၢ်တမံၤမံၤယၤနၤ. ပှၢ်ဖဲလီၤဒုဒီး မ့မ့ၢ်လၢမိၤဆိဖးကစၢၢ်တခီဒီး အဝဲတဲဝဲဒၣ်န့ၣ် မုၢ်ဂၤသ့ၣ်ဖါတံၢ်သ့ၣ်တဲဝဲ, ယထံၣ်မၢတဲဝဲ, ယထံၣ်သနာ်က့န့ၣ်ခီဒုဒီး ယခးအီၤဒုတန့ၢ်ဘၣ်တဲဝဲ ဝံသးစူၤလီၤ. တဲဒၣ်တလိၣ်ဘၣ်တလိၣ်ဘၣ်ဖိဒိၣ်တဲဝဲ, တဲနမၤစၢၤဝဲန့ၣ်ဒုဒီး အဝဲမ့ၢ်လီၤကယၤဂ့ၤ မ့ၢ်လီၤမၢ်ဂ့ၤန့ၣ် ပှၤန့ၣ်သူၣ်ခုသးခုလီၤ. သနာ်က့တခီဒုဒီးတဲ လၢတလီၤကယံာ်ကလဲၤကယၤ မ့ၢ်အီၣ်တုၤအီၣ်ကလီၤဒီး တၢ်မၤမၤလီၤဒုဒီး ပမၤတသ့ဘၣ်နီၤ. ဒီးဖဲလီၤဒုဒီး တုၤမ့ၢ်လၢအဝဲတဲဝဲယၤန့ၣ်ဝံၤလီၤဒု မ့မ့ၢ်လၢ ဒ်သိးပှၤဒူဖိသဝီဖိသ့ၣ်တဖၣ်န့ၣ်သုနီၤ, ပှၤဒူဖိသဝီဖိဒီး တၢ်မုၢ်ဆါခီလီၤဒု မုၢ်ဂီၤခီလီၤဒု အဝဲသ့ၣ်ကဘၣ်လဲၤဝဲလၢတၢ်ဖံးတၢ်မၤသနာ်က့ လဲၤလၢတၢ်ပျံၤတၢ်ဖုးခိၣ်န့ၣ်, လဲၤဝဲဒၣ်လၢတၢ်ဖံးတၢ်မၤပူၤန့ၣ်, အတၢ်န့ၣ်လဲၤလဲၤပှၢ်ဝဲလဲၤဘၣ်ဝဲဖဲ မိၤဆိဖးကစၢၢ်ခးဝဲဒၣ်တၢ်တဒုန့ၣ် က့ၤထီၣ်အကျဲန့ၣ်သုနီၤ. ပှၢ်ဖဲလီၤဒုဒီး အဝဲသ့ၣ်ထံၣ်ပသ့ဝဲဒၣ်လၢနီၢ်သ့ၣ်တဖၣ်န့ၣ် ဘျ့ၣ်သူဘျ့ၣ်ဂီၤ ဒ်သိးသ့ၣ်ဖိဆံးဆံးဖိကျဲတဘိန့ၣ်ဒုဒီး ဒ်သိးဘျ့ၣ်သူဘျ့ၣ်ဂီၤမးယလီၤနီၤ. ဒီးဖဲလီၤဒုဒီး မ့မ့ၢ်လၢတဝီ ဒ်သိးပှၤဒူဖိသဝီဖိသ့ၣ်တဖၣ်န့ၣ်တခီဒုဒီး အဝဲထံၣ်ဝဲဒၣ်ဒ်လီၤဒုဒီး တလဲၤလီၤလၢအသ့ၣ်ဃုာ် အတၢ်လီၢ်တၢ်ကျဲယဘၣ် လၢအကျိၤအကျဲယဘၣ်. အဝဲသ့ၣ်ဘျံးကဒါခိၣ်လီၤဒုဒီး အဝဲဟဲက့ၤဝဲဒၣ်န့ၣ် ဟဲက့ၤလီၤဒုဒီး ဖဲလီၤဒုဒီး မ့မ့ၢ်လၢမိၤဆိဖးကစၢၢ်အီၤဒု ဖဲန့ၣ်ဆၢကတီၢ်လီၤဒုဒီး တၢ်ခိတၢ်ဒီတနၤလီၤဒုဒီး အဝဲမံယဲၢ်န့ၣ်နီၤ. မံတဘျီဒုဒီး ဖဲလီၤဒုဒီး ပှၢ်မ့မ့ၢ်လၢပှၤဒူဖိသဝီဖိထံၣ်တၢ်ကျါန့ၣ်တခီဒုဒီး အဝဲလဲၤဝဲဒၣ်လၢ တဝီဒိၣ်လၢကတၢၢ်ကစၢ်တဂၤန့ၣ်ဟံၣ်န့ၣ်သုနီၤ. အဝဲဒုအဲၣ်ဒိးလဲၤတဲပၠးန့ၢ်ဝဲဒၣ်မိၤဆိဖးကစၢၢ် ဆိကမိၣ်ဝဲဒၣ်မိၤဆိဖးကစၢၢ်တသ့ၣ်ညါဘၣ်သု. ပှၢ်ဖဲလီၤဒုဒီး အဝဲသ့ၣ်ခံဂၤသၢဂၤပီသးခံလီၤဒုဒီး အဝဲလဲၤဝဲဒၣ်န့ၣ် လဲၤလီၤဒုဒီး အဝဲလဲၤတဲဝဲဒၣ် တဝီကစၢ်တဝီခိၣ်ဒိၣ်ကတၢၢ်တဂၤန့ၣ်သုနီၤ. အဝဲတဲအဒိၣ်ဖုတဲဝဲ အံၤဒုဒီးသးကတဲပၠးန့ၢ်နၤ ခဲကဒီး ဖိဒိၣ်တဂၤဒု မ့ၢ်နၢ်ဟူဒီးကပျံၤဘၣ်ဖုးတၢ်ဒီး ပှၢ်ဖဲလီၤတဲကသူသွံတဲကဖးဖးန့ၣ်သုနီၤ. ဒီးဖဲလီၤဒုဒီး မ့မ့ၢ်လၢတဝီဒိၣ်ကတၢၢ်တဂၤန့ၣ်တခီဒုဒီး အဝဲတဲဝဲဒၣ်န့ၣ် တဲဒၣ်အါတဲဒၣ် သုတဲဟီတဲ တဲမ့ၢ်ဒိၣ်ဟီတဲ သနာ်က့တခီဒုဒီး ဖိဒိၣ်တဂၤဒု အမံမ့ၢ်တဲဝဲခါဆၢကတီၢ်ဒု ဒီးမ့ၢ်သုထံၣ်အလီၤတိၢ်လီၤဆီတမံၤမံၤခီဧါနီၤ. ပှၢ်ဖဲလီၤဒု ပှၤတဲဝဲအီၤန့ၣ် ပှၤတဲအါဒိၣ်ဖု ဒီးပကလဲၤလၢပဃုဒီးမူအီၤ ပလဲၤထီၣ်ဖဲတဝီခိၣ်ထီၣ်န့ၣ်ဒု ပထံၣ်မၤဝဲဒၣ်လၢ ကျဲတဘိန့ၣ် ဘျ့ၣ်သူဘျ့ၣ်ဂီၤန့ၣ်တဲဝဲ အဃိန့ၣ်ဒု ပပျံၤတၢ်ပဖုးတၢ်ဒီးအဃိန့ၣ် ပဟဲက့ၤကဒါနီၤ. ဒီးဖဲလီၤဒုဒီး မ့မ့ၢ်လၢ ဒ်သိး တဝီခိၣ်ဒိၣ်ကတၢၢ်ကစၢ်တဂၤန့ၣ်တခီဒုဒီး အဝဲတဲဒၣ်န့ၣ် တဲဒၣ် တလိၣ်ပျံၤလိၣ်ဖုးဘၣ်တဲ သနာ်က့တခီဒုဒီး သုလဲၤမ့ၢ်တသ့ဘၣ်ဒီးလဲၤတဂ့ၤယါ တဲဝဲ ခဲကသုမ့ၢ်လဲၤကကဲထီၣ်တၢ်ကီတၢ်ခဲတမံၤမံၤဒီး သနာ်က့တခီဒုဒီး တုၤမ့ၢ်လၢဖိဒိၣ်တဂၤမ့ၢ်ဂ့ၤထၢၣ်တခီဒု သးကတဲပၠးန့ၢ်အီၤယါနီၤ. န့ၣ်အီၤဒ်န့ၣ် ဖိဒိၣ်ဖးကစၢၢ်န့ၣ် သ့ၣ်ညါဃာ်ဝဲဒၣ်ရဲၣ်ရဲၣ်နၤ. ဒီးဖဲလီၤဒုဒီး တုၤမ့ၢ်လၢအဝဲဒု တဲဝဲဒၣ်ဒ်န့ၣ်ဝံၤလီၤဒု မ့မ့ၢ်လၢ မိၤဆိဖးကစၢၢ်လီၤဒုဒီး အဝဲဒု တုၤဆၢကတီၢ်ဘၣ်လၢအဝဲဘၣ်မံဂဲၤထၢၣ်န့ၣ်သုနီၤ. ဆၢကတီၢ်ဘၣ်လၢဘၣ်မံဂဲၤထၢၣ်ဘျီဒုဒီး အဝဲမံဂဲၤထၢၣ်ဝဲဒၣ်န့ၣ် မံဂဲၤထၢၣ်လီၤဒုဒီး မ့မ့ၢ်လၢ တဝီခိၣ်ဒိၣ်ကတၢၢ်တဂၤန့ၣ်တခီဒု အဝဲတဲဝဲဒၣ်န့ၣ်နီၤ. တဲဒၣ်အါ ဖိဒိၣ်တဲဝဲ ဒီးနမံဂဲၤထၢၣ်လံဧါနီၤ. လၢအဝဲတဂၤတခီဒု အဝဲတဲဝဲဒၣ်န့ၣ် အါ မံဂဲၤထၢၣ်လံမၢ တဲဒၣ်ဖါတံၢ်တဲ အါ တဲဒၣ်နမံမ့ၢ်ဂဲၤထၢၣ်တခီဒုဒီး ဖါတံၢ်ကတဲနၤတၢ်တမံၤဧါ ဖိဒိၣ်တဲဝဲ. ဒီးဖဲလီၤဒုဒီး အဝဲတဲဝဲန့ၣ် အါ တဲဟီတဲတဲ ဘၣ်နီတမံၤမံၤဘၣ်. ဒီးဖဲလီၤဒုဒီး မ့မ့ၢ်လၢသဝီခိၣ်ဒိၣ်တၢၢ်တဂၤန့ၣ်တခီဒီး အဝဲတဲဝဲဒၣ်န့ၣ်နီၤ, တဲဒၣ် ဖိဒိၣ်ဧၢ တဲဝဲ, အံၤဒုဒီးပှၤဒူဖိသဝီဖိသ့ၣ်တဖၣ်န့ၣ်ဒု တဲဝဲဒၣ်လၢ အဝဲသ့ၣ်ကလဲၤလၢဃုာ်န့ၣ်ဒုဒီး အဝဲထံၣ်ဝဲဒၣ် ဒ်သိးတၢ်က့ၤထီၣ်ဘျ့ၣ်သူဘျ့ၣ်ဂီၤတခါတဲဝဲ, မ့ၢ်နထံၣ်ယၤဧါ တဲဝဲဒၣ်. သးထံၣ်ဒုသးထံၣ်မး တဲဖါတံၢ်, သနာ်က့ဒု မ့ၢ်မတၤဒုလဲၣ်ဒုသးတကျၢၤယံၤဘၣ်. သနာ်က့တခီဒုဒီး လၢသးအိၣ်ခိးဒီတနၤကျၢၤတဟဲဘၣ်, တုၤမ့ၢ်လၢမုၢ်ဝါဒီး မုၢ်ဝါဒီးတၢ်န့ၣ်ဒု တမ့ၢ်ဝါလၢကဝါထီၣ်ခါအံၤဘၣ်, ကဘၣ်ဆၢကတီၢ်ဖဲဒ်သိး တၢ်ကပီၤထီၣ်ကဲးကဲးလံတဲဝဲ. ဖဲန့ၣ်ဆၢကတီၢ်တၢ်ဟဲလီၤတဒုဒီးတဲဝဲ, တၢ်ဟဲလီၤတဒုဒီး သးဆိကမိၣ်လၢ ပှၤကူပှၤကညီပှၤဒူဖိသဝီပူၤ ဖဲအတၢ်လဲၤလၢသံၣ်လဲၤလၢဃုာ်လဲၤလၢကျီအဃိန့ၣ်ဒုဒီး သးတခးယံၤဘၣ်တဲဝဲ. သနာ်က့တခီဒီး တၢ်တဒုန့ၣ် အဝဲဟဲဒု ဟဲလီၤနၤ, ဟဲဒီးတၢ်ဟဲဝၣ်သးဖၢလာ်ဒီး သးအိၣ်လၢသ့ၣ်ခံဒီး ဟဲဝၣ်သးဖၢလာ် ဟဲဝၣ်တဘူးယံၤဘၣ်, လီၤအတၢ်သုးခံနၤ. ဒီးဖဲလီၤဒုဒီးသးကွၢ်နၤ, ကွၢ်ကွၢ်ကွၢ်လီၤဒုဒီး သးဆိကမိၣ်ဝဲဒု အမၢ်တလိၤဘၣ်. မ့မ့ၢ်ပှၤကူပှၤကညီဒု ကဘၣ်ဝၣ်တၢ်ဟီ သးဖၢလာ်ဒီး တၢ်သးအိၣ်လၢသ့ၣ်ခံဒီး သနာ်က့တခီဒုဒီး အတၢ်အံၤဒုဒီး တဝၣ်ဒီး တဝၣ်ဘၣ်လီၤဒုဒီး ဖဲလီၤဒုသးခးဝဲဒၣ်န့ၣ်တဲဝဲ. ပှၤတဲဒၣ် ဖါတံၢ်ဧၢ တဲဝဲ, တုၤမ့ၢ်လၢသးခးဝံၤလီၤဒု အတၢ်က့ၤထီၣ်စ့ၣ်တဒုန့ၣ်ဒုဒီး အဝဲဒုတထူဆၣ်လီၤဟီၣ်ခိၣ်ကလီၤပှီၢ်ဟီၣ်ခိၣ်ဃိးညါမး ယလီၤ တဲဝဲ. သးအိၣ်လၢသ့ၣ်ခံမးန့ၣ်ဒုဒီး သ့ၣ်တထူၣ်န့ၣ်ဃိးယလီၤ. အဃိန့ၣ်ဒု တဲဝဲဒၣ် တၢ်တဒုန့ၣ် တမ့ၢ်တၢ်ဖိသၣ်ဘၣ်. ဘၣ်သ့ၣ်သ့ၣ်ဒီးတၢ်ကဖးဒိၣ်ညါတဲ. သနာ်က့တခီဒီး တုၤမ့ၢ်လၢမုၢ်ဝါလီၤဒု သးဟဲက့ၤကွၢ်လီၤဒီး အဆူၣ်လီၤထဲဒ်သိး ဘီၣ်ဆူၣ် ဘီၣ်သိၣ်ဆူၣ်လီၤတဲ. ဒီးသးကလဲၤထီၣ်ကွၢ်ညါဒီး သးသးပ့ၤနီၣ်သးအဃိန့ၣ် သးတနီၤလဲၤထီၣ်ကွၢ်ယံၤဘၣ်. ဒီးအဃိန့ၣ်ဒုဒီး နတဲလၢပှၤမုၢ်နံၤမုၢ်ဘှၢ်လဲၤလၢသံၣ်လဲၤလၢဃုာ်အဃိန့ၣ်ဒု အဝဲထံၣ်ဝဲတၢ်က့ၤထီၣ်ဘျ့ၣ်သူဘျ့ၣ်ဂီၤလီၤနီၤ. ပှၢ်ဖဲလီၤဒုဒီး မ့မ့ၢ်တဝီသးပှၢ်ဒ်သိး သဝီခိၣ်ဒိၣ်တၢၢ်တဂၤန့ၣ်တခီဒီး အဝဲတဲဝဲဒၣ်န့ၣ် တဲဒၣ် အတၢ်ဟဲတဲသးယကန့ၣ်ယါတဲ. သနာ်က့တခီဒီး ဖိဒိၣ်တဲဝဲ သးသနာ်က့သးတထံၣ်ယံၤဘၣ်တဲဝဲ. ဒီးယဆိကမိၣ်ဒီး ပှၤဒူဖိသဝီဖိတလုၢ်အီၣ်တၢ်ဘၣ်. အဝဲထံၣ်ဝဲယကန့ၣ်ဒုဒီး အဝဲတဲဝဲဒၣ်ဒါယကန့ၣ်ယလီၤ. ပှၢ်ဖဲလီၤဒုဒီး မ့မ့ၢ်လၢ ဒ်သိး မိၤဆိ ဖးကစၢၢ်တခီဒီး အဝဲတဲအါတဲဒၣ် တလိၣ်ကိၢ်တလိၣ်သူၣ် သူၣ်ဘၣ်ဖှီၣ်သးဘၣ်ဖှီၣ်ဒံးဖါတံၢ်တဲဝဲ. ယကမၤတုၤလၢအသံမး ယမ့ၢ်ဘၣ်လဲၤလီၤတဝီလၢအဂုၤအဂၤ ယကလဲၤယါနီၤ. ဒီးဖဲလီၤဒုဒီး အဝဲတဲဝဲဒၣ်ဝံၤတဘျီဒု မ့မ့ၢ်လၢ မိၤဆိဖးကစၢၢ်န့ၣ်ဒုဒီး အဝဲဒု တဲဝဲဒၣ်သဝီခိၣ်ဒိၣ်ကတၢၢ်တဂၤန့ၣ် အံၤဒုဒီး ဖါတံၢ်ဧၢ တဲဝဲ, သနာ်က့ဒုဒီး တၢ်တနၤညါဒုဒီး သးကဘၣ်လဲၤခိးတၢ်ယလီၤ. သးကဘၣ်လဲၤခိးဒီး သးကလဲၤခိးဒီး သးတလဲၤခိးတလိၣ်လီၢ်လီၢ်ဘၣ်တဲဝဲ. ဘၣ်သ့ၣ်သ့ၣ်သးမ့ၢ်လဲၤခိးတလိၣ်လီၢ်လီၢ်ဒီး အတၢ်ဟဲလီၤတဘူၣ်ဘၣ်နီၤ. ဒီးအံၤဒုဒီး သးတလဲၤအိၣ်ခိးဒံးဘၣ်, သးကလဲၤခိးလီၤလၢတၢ်လီၢ်လၢကဲဒၣ်တဝီအကပၤတပၤန့ၣ်ယါတဲဝဲ. သးကလဲၤအိၣ်ခိးကွၢ်တထံၣ်နီၤ, မ့ၢ်တၢ်ကဟဲလီၤတမံၤမံၤတယါနၤ. အဃိန့ၣ်ဒုဒီး ဖဲလီၤဒုဒီး အဝဲတဲဝဲဝံၤလီၤဒု မ့မ့ၢ်လၢ သဝီခိၣ်ဒိၣ်တဂၤန့ၣ် ကစၢ်တခီဒီး အဝဲတဲဝဲဒၣ်န့ၣ် တဲဒၣ်ဖိဒိၣ်တဲ ခီဖျိလၢပထံၣ်နၤ နဟဲမၤစၢၤဝဲယါအဃိန့ၣ်ဒု ပသူၣ်ခုပသးခုဒိၣ်မးတဲဝဲ. ဒီးပဒူပသဝီဒုဒီး ပဟးဃုသရူးသရၣ်ဒု အိၣ်ဒု မ့ၢ်တဲတၢ်တဲလၢအလၢာ်ဒုဒီး ကအိၣ်တုၤလၢအဂၤ 10 လံတဲဝဲ. သနာ်က့တခီဒုဒီး အဝဲဒုမၤစၢၤဝဲတသ့နီတဂၤဂၤဘၣ်. ဒီးလၢနဲတဂၤဒုဒီး နမၤစၢၤဝဲမ့ၢ်သ့ဒု ပှၤတဲဒၣ် အဝဲန့ၣ်ဒုဒီး တၢ်လၢနလိၣ်ဘၣ်န့ၣ်ဒုဒီး ပကထုးထီၣ် ပကဟ့ၣ်လီၤနၤဒၣ်ဝဲတဲဝဲ. မ့မ့ၢ်ဖးကစၢၢ်တလိၣ်ဘၣ် ဖါတံၢ်တဲဝဲ. ဒီးတၢ်သ့လၢအိၣ်လီၤသးန့ၣ်ဒုဒီး သးကမၤစၢၤသုလီၤနီၤ. ဒီးဖဲလီၤဒုဒီး အဝဲသ့ၣ်တဲအိၣ်သကိးဝံၤလီၤဒုဒီး မ့မ့ၢ်လၢ ဖါတံၢ်သဝီခိၣ်ဒိၣ်လၢကတၢၢ်တဂၤန့ၣ်တခီဒုဒီး အမါန့ၣ်ဒု ဖီအီၣ်တ့ၤအီၣ်က့ၤဝဲဒၣ်ဖးကစၢၢ်အမဲာ်ထံန့ၣ်သုနီၤ. ဖီအီၣ်တ့ၤအီၣ်ဝဲဝံၤလီၤဒု ဖဲလီၤဒုဒီး အဝဲသ့ၣ်သၢဂၤန့ၣ်ဒုဒီး အဝဲတဲဝဲဒၣ်န့ၣ် ဖးကစၢၢ်န့ၣ် အံၤဒုဒီး ဖါတံၢ်တဲဝဲ, ဒီးပအီၣ်ပအီဝံၤလံအဃိန့ၣ် သးဝဲသးတၢ်ဖံးတၢ်မၤဒု သးကဘၣ်လဲၤမၤဒံးလီၤ. သးက ဒ်ညီနုၢ်အသိးန့ၣ် သးကဘၣ်လဲၤအိၣ်ခိးဒံးမးနီၤ. ဒီးဖဲလီၤဒုဒီး ဖါတံၢ်တဂၤန့ၣ်ဒု အဝဲဒုးလီၤဝဲဒၣ်န့ၣ်, ဒီးတုၤမ့ၢ်လီၤလၢမုၢ်ဘၣ်ဒီးလီၤဒု မ့မ့ၢ်လၢ မိၤဆိဖးကစၢၢ်န့ၣ်ဒု အဝဲဝံထီၣ်ဒီးဝဲဒၣ်လၢ ပဲပျိၢ်တံၤလီၤတခိၣ်န့ၣ်လံနၤ, လီၤထၢၣ်ဖိဖျၢၣ်န့ၣ်, ဒီးတကးဒံးဘၣ်န့ၣ်ဒုဒီး ဖဲလီၤဒုဒီး အဝဲယုၢ်လီၤဒီးခီၣ်လီၤဒုဒီး အဝဲလဲၤဒီးဝဲဒၣ်န့ၣ်, လဲၤဘျီဒုဒီး အဝဲဒုလဲၤခိးဝဲဒၣ်တၢ်လီၢ်တလိၣ်တမ့ၢ်တလိၣ်လီၢ်လီၢ်ယဘၣ်, လဲၤခိးဒီးဝဲသီတလိၣ်လံနီၤ. လဲၤခိးဒီးဝဲဒၣ်လၢသီတလိၣ်န့ၣ်ဘျီဒုဒီး ဖဲလီၤဒု အဝဲအိၣ်ခိးအိၣ်ခိးအိၣ်ခိးလီၤဒု တၢ်တနၤန့ၣ်ဒုဒီး အဝဲဒု ဆိကမိၣ်ဒီးဝဲလံ, တၢ်တဒုဒုး အဝဲဒုးမ့ၢ်ဟဲဒ်သိးညီနုၢ်အသိးန့ၣ်ဒုးဒီး အဝဲဒုးဒီးကဘခးတုၤလၢအသံလီၤမးနီၤ. ဒီးဖဲလီၤဒုးဒီး တၢ်မ့မ့ၢ်လၢမိၤဆိဖါကစၢၢ်န့ၣ်ဒုး အဝဲကျၢဖုယသ့ဒီးတၢ်အူတၢ်ပီန့ၣ်ဒုးဒီး အဝဲအတၢ်အူတၢ်ပီန့ၣ်အိၣ်ယံၤနီၤ. အတၢ်အူတၢ်ပီအိၣ်အဃိန့ၣ်ဒီး အတၢ်အူတၢ်ပီန့ၣ်မ့ၢ်အူလီၤဝဲဒၣ်လၢ အကျိကိၢ်ပူၤန့ၣ်ဒုးဒီး အဝဲဒုး ဒ်သိးအကျိချံန့ၣ် ခးဝဲဒၣ်တၢ်နုာ်ခဲလၢာ်လီၤ. ဒီးဖဲလီၤဒုးဒီး တုၤမ့ၢ်လၢ မိၤဆိဖါကစၢၢ်န့ၣ် တၢ်တနၤန့ၣ်ဒုး အဝဲအိၣ်ခိးဒၣ်န့ၣ်ဒီတနၤကျၢၤညါ တုၤညီဒီးမုၢ်ဝါနီၤ. တုၤမုၢ်ဝါဒုးဒီး ဖဲလီၤဒုးဒီး အတၢ်န့ၣ်ဒုး တၢ်တဟဲလီၤသီၣ်ဟဲလီၤသဲဘၣ်. ဒီးတၢ်တဟဲလီၤသီၣ်ဟဲလီၤသဲဘၣ်ပျဲၢ်တဘိန့ၣ်ဒုးဒီး ဖဲလီၤဒုးဒီး ဘၣ်ဒီး တၢ်တဒုန့ၣ်ဒုး အဝဲဒုးဒ်သိးအဘၣ်က့ၤထံၣ်လံဧါသၢနီၤ. တၢ်ပှၤခးအီၤန့ၣ်ဘၣ်ဒီးကနုာ်ယ့နီၤ. ဘၣ်မနုၤအဃိလဲၣ် တုၤလၢအဆူၣ်လီၤထဲးလီၤဒုး ဖဲလီၤဒုးဒီး အတၢ်န့ၣ်ဒုး ဖဲလီၤဒုး အဝဲတၢ်တနၤန့ၣ် အဝဲဟဲလီၤဝဲဒၣ်တဘူၣ်လီၤယဘၣ် ဘၣ်ဒီးပျံၤတၢ် ဒီးဟဲလီၤဝဲတဘူၣ်လီၤဒီး မ့မ့ၢ်မိၤဆိဖါကစၢၢ်တခီဒုး လဲၤအိၣ်ခိးဝဲဒၣ်တဝီ ဒ်သိးတဝီကပၤလၢအဝဲတကပၤန့ၣ်သုနီၤ. အိၣ်ခိးဝဲဒီတနၤကျၢၤညါ အတၢ်တဟဲလီၤဘၣ်နီၤ. အတၢ်တဟဲလီၤဘၣ်သနာ်က့န့ၣ်ဒုးဒီး အဝဲဒုး မိၤဆိဖါကစၢၢ်န့ၣ်ဒုးဒီး အဝဲတပာ်လီၤထၢၣ်က့ဘၣ်, ကမၤဝဲတုၤလၢအတၢ်သံလီၤ. အတၢ်မ့ၢ်သံမ့ၢ်ခုၣ်လီၤ မ့ၢ်ကဘၣ်လီၤတဝီတဖျၢၣ်ဝဲ မ့ၢ်အိၣ်ဘၣ်က့ၤမုာ်မုာ်ခုၣ်ခုၣ်မးန့ၣ် အဝဲမ့ၢ်ဘၣ်လဲၤလၢသီန့ၣ် ကလဲၤဒၣ်ဝဲမးနီၤ ဆိကမိၣ်လီၤသး. ဒီးဖဲလီၤဒုးဒီး အိၣ်ခိးဝဲတၢ်တနၤန့ၣ်ဒုးဒီး အဝဲဒုးတနၢ်ဟူတထံၣ်တၢ်ဟဲလီၤ ဒ်သိး တၢ်ကဟဲအီၣ်တုၢ်ဟဲအီၣ်ကလီၤဝဲဒၣ်ပှၤထိၣ်ပှၤဆီပှၤဘၣ်ကိးပသူလၢမုၢ်နၤတၢ်ခံးတအိၣ်လီၤယဘၣ် တၢ်တနၤန့ၣ်ဒုး. ဒီးတုၤမ့ၢ်လၢမုၢ်ဝါလီၤဒုးဒီး အဝဲဒုးဟဲက့ၤဝဲဒၣ်လီၤဒုးဒီး အဝဲတဲဝဲဒၣ် သဝီခိၣ်တဂၤန့ၣ်သုနီၤ, တဲဒၣ် ဖါတံၢ်ဧၢ တဲဝဲ ဒီးတၢ်လဲၤအိၣ်ခိးတနၤညါဒုး အ့စံလီၤမၢ် တဲဝဲ, သးတနၢ်ဟူတၢ်ဟဲလီၤနီတမံၤမံၤလီၤလဲၣ်နီၤ. ပှၤဖဲလီၤဒုးအဖါတံၢ်တဂၤန့ၣ်ဒုး အတၢ်ဘၣ်ယိၣ်ဝဲဒၣ်လၢမိၤဆိဖါကစၢၢ်န့ၣ်ဒုး အဝဲကလဲၤဝဲဒၣ်ဒီးလၢတၢ်လီၢ်ဂၤန့ၣ်သုနီၤ. အဝဲတဲဝဲဒၣ်မိၤဆိဖါကစၢၢ်န့ၣ် အဖိဒိၣ်ဧၢ တဲတၢ်တဟဲဘၣ်ညါက့က့န့ၣ် ဝံသးစူၤလဲၤဒ့တဂ့ၤ တဲဝဲ, မၤစၢၤပှၤတုၤလၢအဝဲမ့ၢ်ခုၣ်လီၤမ့ၢ်ကဘၣ်လီၤမးန့ၣ်သုနီၤ. တဲဒၣ်တလိၣ်ဘၣ်ဖါတံၢ် တဲဝဲ, သးကမၤတုၤလၢသုဒူသုသဝီ သုကအိၣ်ဘၣ်ဂ့ၤမုာ်မုာ်ခုၣ်ခုၣ်မးဒီး သးမ့ၢ်ဘၣ်လဲၤလၢအသီန့ၣ် သးကလဲၤဒၣ်ဝဲ တဲဝဲ. ဒီးဖဲလီၤဒုးဒီး မ့မ့ၢ်လၢ မိၤဆိဖါကစၢၢ်တဝီခိၣ်ဒိၣ်တဂၤန့ၣ် တဲလိာ်သးဝံၤလီၤဒုး အဝဲဒုးဒီး ပှၤဖီကၠူမ့ၢ်ထံဝံၤလီၤ အီၣ်မ့ၤအီထံဝံၤလီၤ တၢ်လဲၤအိၣ်ခိးလီၤဒီးဘၣ်မံလီၤဝဲဒၣ်န့ၣ်နီၤ. မံလီၤဒုးဒီး ဖဲလီၤဒုးဒီး တၢ်န့ၣ်ဒုး မိၤဆိဖါကစၢၢ်ဒုး မံမံဂ့ၤထၢၣ်ဒီးမုၢ်ဃ့ၢ်လီၤလီၤဒ်ညီနုၢ်အသိးန့ၣ်သုနီၤ, အဝဲကဘၣ်လဲၤအိၣ်ခိးဒၣ်န့ၣ်. ဒီးဖဲလီၤဒုးဒီး အတၢ်န့ၣ်ဒုးဒီး လၢပှၤတဆိကမိၣ်မိၤဆိဖါကစၢၢ်တလဲၤအိၣ်ခိးဒၣ်ဆၢကတီၢ်န့ၣ်, ဒီးတၢ်တဲအပိၢ်န့ၣ်ဒုးဒီး မုၢ်အီၤဒီးကအိၣ်ဒ်ယလီၤနီၤ. မုၢ်အီၤဒီးကအိၣ်ဒံးသနာ်က့အီၤဒီး မုၢ်န့ၣ်ဒုး အဝဲလီၤဘၣ်ဒီးလီၤဘၣ်ဖးဒိၣ်ညါ ကဘၣ်မ့ၢ်ဝဲဖဲဒ်သိးလူက့မါဆ့ၣ်ဒ်သိး ပှၤဟးဝဲကွၢ်သးဒုးဖျါနီၤ, သနာ်က့ကၠီၤသူအကၠီၤဝါဒီး ပှၤတသ့ၣ်ညါလီၤတံၢ်ဘၣ်ဆၢကတီၢ်န့ၣ်အသု, ကဘၣ်မ့ၢ်ဆၢကတီၢ်ဖဲဖဲန့ၣ်အသုနီၤ. ဖဲန့ၣ်ဆၢကတီၢ်လီၤဒုးဒီး မ့မ့ၢ်လၢမိၤဆိဖါကစၢၢ်တခီဒုးဒီး တၢ်အဝဲလဲၤခိးဝဲဒၣ်လၢညါတနံၤ လၢတၢ်ဒ်သိးခံနံၤတနံၤန့ၣ်ဒုးဒီး အဝဲတထံၣ်ဝဲတၢ်ဟဲလီၤနီတမံၤမံၤလီၤ, အဝဲဆိကမိၣ်ဝဲဒၣ်လၢ အတၢ်တဟဲလီၤဒံးက့ဘၣ်သုနီၤ. ဖဲဆၢကတီၢ်ဒီးဘၣ်လၢအဝဲအီၣ်မ့ၤန့ၣ်နၤဧၢ, တုၤမ့ၢ်လၢအဝဲအီၣ်မ့ၤလီၤဒီး ပှၤလၢသဝီခံလီၤန့ၣ် ပှၤကိးထီၣ်မး အၢ မၤစၢၤ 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 ဝ့ၢ်ဖဲန့ၣ်လီၤဒီး တၢ်သီၣ်မၤဘ့ၣ်လၢဘၣ်လၢဝံၣ် တဘျီဒုးဒီး ဖဲလီၤဒီး တဝီခိၣ်ကစၢ်တဂၤန့ၣ်ဒီး အဝဲတဲဖိဒိၣ်ဧၢ တဲဝဲဘၣ်သ့ၣ်ဒုး တၢ်ဟဲလီၤပှီၤတၢ်လၢတဝီခံလီၤတကပၤန့ၣ်ဒီးအသုနၤ. ပှၤဖဲလီၤဒုးဒီး မိၤဆိဖါကစၢၢ်န့ၣ် သ့တံၢ်ကရီဝဲဒၣ်အစုလီၤဒီး သ့တံၢ်လီၤဘံၣ်လီၤခီတချုးယဘၣ်နၤ. တဘျီဒီး အဝဲဟံးထီၣ်ဝဲဒၣ်ပဲပျိကျိတခိၣ်န့ၣ်လီၤဒုးဒီး ဖဲလီၤဒုး အဝဲကံလီၤဒီးဝဲဒၣ်န့ၣ်, ပှၤကံလီၤတဘျီဒီး ဖဲလီၤဒုးဒီး အဝဲလဲၤဝဲဒၣ်လၢတဝီခံလီၤန့ၣ်နီၤ. လဲၤဝဲဒၣ်တဝီခံလီၤတကပၤလီၤဒုးဒီး ဖဲလီၤဒုးဒီး အဝဲသံကွၢ်ဒၣ်န့ၣ် အါ တဲဒၣ်မုၢ်ဂၢ်ဖါတံၢ်တဝဲ, အံၤဒုးအတၢ်ပီသုတၢ်ချုးတမံၤမံၤဧါ. အါ တဲဝဲဒၣ်တသ့ၣ်ညါဘၣ် အတၢ်ဟဲဒ်သိးပှၤကူပှၤကညီန့ၣ်လီၤ ဖိဒိၣ်ဧၢ တဲဝဲ, လီၤပျံၤလီၤဖုးတၢ်လံ တဲဝဲ, အတၢ်ဟဲနုာ်ဒ်သိးပှၤကူပှၤကညီဒီး ပဆိကမိၣ်ပှၤကူပှၤကညီ ပှၤဖိသၣ်ခွါပှၤဒိၣ်အသီသ့ၣ်တဖၣ်ဟးအိၣ်တကိးပှၤမုၣ်ကနီၤဖိဒီး တဲဝဲ ပတချုးထၢၣ်သးတၢခံသၢဘၣ်န့ၣ် လဲၤဃီၤလၢတၢ်လီၢ်ခံဒီး ထီၣ်ကပိာ်ကပၤန့ၣ်ဒီး အဝဲကလဲၤပှီၤထီၣ်ဖးဒိၣ်တဒုန့ၣ်ဒီး တဲဝဲ ထီၣ်ဖးဒိၣ်တဒုန့ၣ် အတၢ်ကိးထီၣ်က့ၤထံၣ်ဒီးကွၢ်ထံၣ်ဒီး ဖဲလီၤဒုဒီး အတၢ်န့ၣ်လီၤမၢ်တဘျီဃီအံၤလီၤ. ဖဲလီၤဒုဒီး မ့မ့ၢ်မိၤဆိဖါကစၢၢ်န့ၣ်ဒု အဝဲဒု သ့ၣ်ညါဝဲဒၣ်လံ အဝဲဒုဒီး တၢ်တဒုဒီး အဝဲကဆဲးလိအသးလၢတၢ်သ့မျိုးမျိုးအမံၤမံၤလီၤ. အဃိန့ၣ်ဒုဒီး အဝဲကဘၣ်မၤတုၤဝဲတသံလီၤ ခၢၣ်ဆိကမိၣ်ဝဲဒၣ်လၢသးပူၤန့ၣ် အိၣ်တနၤဒီးယခါနၤဒီး နဘၣ်ဒိလံဒီး ယဆိကမိၣ်နဟဲလီၤတဘူၣ်ဘၣ် နဟဲလီၤဒု နကမၤတထံၣ် နကမၤလီၤသရၣ်မိၤဆိဖါကစၢၢ်အံၤနီၤ. အဃိန့ၣ်ဒီး ဖဲလီၤဒု အမိၤဆိဖါကစၢၢ်န့ၣ်ဒု အီၣ်မ့ၤအီထံတဝံၤဘၣ်သနာ်က့န့ၣ်ဒုဒီး အဝဲတက့ၤအီၣ်ဝံၤအီတဲာ်က့ၤလီၤဝဲဘၣ်. ဒီးဖဲန့ၣ်လီၤဒုဒီး အဝဲဒု တဲဝဲဒၣ်ပှၤဒူဖိသဝီဖိဖဲတၢ်ခံးလီၤတကုာ်န့ၣ်နီၤ တဲဒၣ်အံၤဒု မုၢ်ဂၤဖါတံၢ်တဲဝဲ တလိၣ်ဘၣ်တဲဝဲ တၢ်တနၤညါအံၤဒုဒီး သးကအိၣ်ခိးန့ၢ်သုတၢ်တကပၤအံၤ. ဒီးဖဲလီၤဒုဒီး ပှၤတဲဝဲန့ၣ် အဖိဒိၣ် နအိၣ်ခိးတၢ်တကပၤဒုဘၣ်ကဟဲလီၤဧါ, သ့ၣ်ညါဘၣ်တဲဝဲ. ဒီးသနာ်က့တခီဒုဒီး သးအိၣ်ခိးတၢ်တကပၤညါက့ သးကဟးစၢ်ဝဲသဝီဝးဝးဝ့ၢ်ဝ့ၢ်ယါနီၤ. ဒီးဖဲန့ၣ်လီၤဒုဒီး တၢ်တနၤန့ၣ်ဒုဒီး မိၤဆိဖါကစၢၢ်န့ၣ်ဒုဒီး အဝဲဒုတမံဘၣ် အဝဲဟးစၢ်ကွၢ်ဝဲဒၣ်သဝီဝးဝးန့ၣ်နီၤ သဝီဃၢၤဝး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 န့ၣ် အဝဲဟးစၢ်ကွၢ်ဝဲန့ၣ် ဟးစၢ်ဟးစၢ်လီၤဒုဒီး ပှၤဖဲလီၤဒုဒီး တၢ်န့ၣ်ဒု မ့မ့ၢ်လၢ မိၤဆိဖါကစၢၢ်န့ၣ် ဖဲအဝဲဟးစၢ်တၢ်အဆၢကတီၢ်န့ၣ်ဒုဒီး ဒ်သိးအဝဲနၢ်ဟူဝဲဒၣ်တၢ်ကိးပသူသီၣ်ဝဲဒၣ်လၢကစၢၢ်ဒီခိၣ်န့ၣ် တၢ်သဝီတဖျၢၣ်န့ၣ်ဒီး ကစၢၢ်အိၣ်ဝးဝးန့ၣ် နၢ်ဟူဝဲဒၣ်တၢ်ကိးပသူသီၣ်ဝဲဒၣ်လၢ ဒ်သိး ကစၢၢ်အိၣ်တလူၢ်န့ၣ်သုနီၤ. ဒီးနၢ်ဟူဝဲဖဲလီၤဒုဒီး ဖဲလီၤဒုဒီး မိၤဆိဖါကစၢၢ်န့ၣ် သ့ၣ်ညါဝဲဒၣ်လံ ဘၣ်သ့ၣ်သ့ၣ်န့ၣ်ဒုဒီး ဝဲဒုကစၢၢ်ကစၢ်န့ၣ်ဒုဒီး အဝဲကဟဲလိာ်ကဲအီၣ်သးတၢ်လီၤဒု ကဟဲအီၣ်ဝဲ ပှၤဒူဖိသဝီဖိသ့ၣ်တဖၣ်အံၤတၢ်အီၣ်တၢ်အီန့ၣ်သုနီၤ. ဒီးဖဲလီၤဒုဒီး တၢ်တဲဝဲဒၣ်ဒု မိၤဆိဖါကစၢၢ်န့ၣ်ဒုဒီး အိၣ်ခိးဝဲဒီးတၢ်တနၤန့ၣ်သုနီၤ. အဃိန့ၣ်ဒုဒီး မိၤဆိဖါကစၢၢ်အိၣ်ခိးတၢ်တနၤအံၤဒုဒီး ကပာ်ပတုာ်ညါဖဲအဝဲအိၣ်ခိးဝဲတၢ်တနၤအံၤလီၤနီၤ. အဃိန့ၣ်ဒုဒီး ဒ်သိးမိၤဆိဖါကစၢၢ်နီၣ်ဂံၢ်ခံတကုာ်ဒုဒီး သုဒိကနၣ်ဒီး မ့ၢ်လီၤတဲာ်မ့ၢ်ကမၣ်မ့ၢ်တလၢမ့ၢ်တပှဲၤတခီဒီး ဝံသးစူၤနီၤ. အဃိန့ၣ်ဒီပုၢ်ဝဲၢ်မုၢ်ဂၤဖါတံၢ် ကိးဒံနီၢ်ဂၤဒဲး ကခီဒိကနၣ်ဒီးလၢနီၣ်ဂံၢ်သၢတကုာ်နီၤ. ဒီးနီၣ်ဂံၢ်သၢတကုာ်န့ၣ်ဒုဒီး အဝဲအိၣ်ခိးဝဲဒုဒီး လၢခံလီၤဒုဒီး မ့ၢ်ကစၢၢ်ကစၢ်မ့ၢ်တမ့ၢ်တခီဒု အဝဲဒုကသ့ၣ်ညါဝဲနီၤ. အဃိန့ၣ်ဒီး ခီဒိကနၣ်ကဒါဒီးလၢနီၣ်ဂံၢ်သၢတကုာ်နီၤ. အဃိန့ၣ်ဒုဒီး ဒီပုၢ်ဝဲၢ်မုၢ်ဂၤဖါတံၢ်ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး ကအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပူၤဒုၣ်ပူၤဒါ နၤလၢအဂ့ၤ တၢ်ဘျုး.